နၣ်ရံၣ်န့ၣ် ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ ဒီးတၢ်သးဝံၣ်အဆိကတၢၢ်တယုၢ်ဘၣ်နီၤ မ့ၢ်ဝဲဒၣ်မံၤလၢအမုာ်ကတၢၢ်လီၤ. ပဝဲအါဒၣ်တက့ၢ်ဒ်န့ၣ် တၢ်သးဝံၣ်ဖိအံၤန့ၣ် အိၣ်ထီၣ်ဝဲဒၣ်ဃဲဃဲအံၤဘၣ်နီၤ ဒီးပှၤတနီၤနီၤတဲဝဲဒၣ်သရၣ်ဒိၣ်ကျဲၤကီၢ်ထုးလီၤဝဲဒၣ်ဘၣ်နီၤ ဒီးပကထံၣ်ဘၣ်လၢလံာ်စီဆှံဖိတဆၢန့ၣ် ပာ်ဖျါဝဲဒၣ်လၢ ဖဲလံာ်မၤတၢ်ဆၢဒိၣ် 4 အဆၢဖိ 12 န့ၣ် ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤလၢပှၤကညီအကျါ လၢမူခိၣ်အဖီလာ် တၢ်တဟ့ၣ်ဘၣ်ဝဲလၢပတုၤလၢတၢ်အုၣ်က့ၤခီၣ်က့ၤဘၣ်. ထဲမံၤယ့ၣ်ၡူးန့ၣ် အဝဲကဟ့ၣ်ပှၤ တၢ်အုၣ်က့ၤခီၣ်က့ၤလီၤဘၣ်နီၤ. အဃိဒီးန့ၣ် ပကထံၣ်ဘၣ်ဝဲဒၣ် ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိကမီၤ ဒ်သိးဒီးကကဲထီၣ်ဝဲဒၣ် ယွၤအဖိန့ၣ်လီၤ. ပကသးဝံၣ်သကိးဘၣ်နီၤ, ပဃ့ကညးလၢပသရၣ်မုၣ်ခံဂၤစ့ၢ်ကီးန့ၣ် ကဟဲသးဝံၣ်သကိးနီၤ. မံၤလၢအမုာ်ကတၢၢ်မး. မံၤလၢအမုာ်ကတၢၢ် လၢဟီၣ်ခိၣ်ချၢ, မံၤလၢအဂ့ၤကတၢၢ် လၢပှၤစံးတလၢ, မံၤလၢအထီၣ်ကတၢၢ် ကဆိးခဲလၢာ်, မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး, မံၤလၢအမုာ်ကတၢၢ် လၢဟီၣ်ခိၣ်ချၢ, မံၤလၢပှၤအဲၣ်ကတၢၢ် ဒီးပှၤဒုးတလၢ, မံၤပှၤပာ်ဒိၣ်ကတၢၢ် လၢဆိးခဲလၢာ်, မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး, ယ့ၣ်ၡူးအုၣ်ခီၣ်ကစၢ် ဟဲဒီးပှ့ၤက့ၤပှၤ, နသ့ပျၢၤထူၣ်စုညါ သွံၣ်စီဆှံဘါယွၤ, ပျၢ်ကွံာ်ပတၢ်ဒဲးဘး, ဟ့ၣ်တၢ်မုၢ်လၢ်တၢ်, မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး. လံာ်လူၤကၣ်အဆၢဒိၣ် 1 အဆၢဖိ 31 န့ၣ်, ဒီးနကဒၢထီၣ်, ဒီးနကဆံးစၢ်န့ၢ်နဖိခွါ, ဒီးနဘၣ်ယူၢ်အမံၤလၢယ့ၣ်ၡူးလီၤ. ထဲယ့ၣ်ၡူးအမံၤန့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤ. မံၤလၢအမုာ်ကတၢၢ် လၢဟီၣ်ခိၣ်ချၢ, ပကသးဝံၣ်ကိးဂၤဒဲးဘၣ်နီၤ, မံၤလၢအဂ့ၤကတၢၢ် လၢပှၤစံးတလၢ, မံၤလၢအထီၣ်ကတၢၢ် လၢဆိးခဲလၢာ်, မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး, ခိရၢနီၤ, ယ့ၣ်ၡူးအုၣ်ခီၣ်ကစၢ် ဟဲဒီးပှ့ၤက့ၤပှၤ, နသ့ပျၢၤထူၣ်စုညါ သွံၣ်စီဆှံဘါယွၤ, ပျၢ်ကွံာ်ပတၢ်ဒဲးဘး, ဟ့ၣ်တၢ်မုၢ်လၢ်တၢ်, မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး, ယ့ၣ်ၡူးအုၣ်ခီၣ်ကစၢ် ဟဲဒီးပှ့ၤက့ၤပှၤ, နသ့ပျၢၤထူၣ်စုညါ သွံၣ်စီဆှံဘါယွၤ, မံၤယ့ၣ်ၡူးလီၤမ့ၢ်နီၤ. ဒီးဖဲယိၤဟၣ်အဆၢဒိၣ် 14 အဆၢဖိ 13, 14 န့ၣ် ဖဲဒၣ်သုဃ့တၢ်တမံၤလၢ်လၢ်န့ၣ် ယကမၤအဝဲန့ၣ် ဒ်သိးပၢ်လၤကပီၤကအိၣ်ဖျါဝဲလၢအဖိခွါအပူၤလီၤ. သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. အဃိဒီးန့ၣ် ဖဲလၢပသးဝံၣ်မံၤလၢအမုာ်ကတၢၢ်မ့ၢ်နီၤ, ပကဆိကမိၣ်ထီၣ်မံၤတဖျၢၣ်အံၤန့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤ ပဃ့တၢ်ဒီး ပဒိးန့ၢ်ဘၣ်အီၤ, မံၤတဖျၢၣ်အံၤန့ၣ် အိၣ်ဒီးအစိကမီၤလၢကအိၣ်ဒီးပှၤအစိၤစိၤအဃၣ်ဃၣ်မ့ၢ်နီၤ, မံၤလၢအမုာ်ကတၢၢ်, မံၤလၢအထီကတၢၢ်လီၤ. အခဲအံၤန့ၣ် ပကသးဝံၣ်ကဒီးတပြီၣ်မ့ၢ်နီၤ, ပကမၤဒိၣ်လီၤပကလုၢ်ဖိတစဲးမ့ၢ်နီၤ, ပကသးဝံၣ်အီၤလၢသူၣ်ဒီဖျၢၣ်သးဒီဖျၢၣ်, အဂ့ၢ်ဒ်လဲၣ် မံၤအံၤန့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤ. မံၤလၢအမုာ်ကတၢၢ် ပဆၢထၢၣ်သးဝံၣ်သ့ လၢဟီၣ်ခိၣ်ချၢ မံၤလၢအဂ့ၤကတၢၢ် လၢပှၤစံးတလၢ မံၤလၢအထီကတၢၢ် လၢစိခဲလၢာ် မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး မံၤလၢအမုာ်ကတၢၢ် လၢဟီၣ်ခိၣ်ချၢ မံၤလၢပှၤအဲၣ်ကတၢၢ် ဒီးပှၤစံးတလၢ မ့ၢ်ပှၤပာ်ဒိၣ်ကတၢၢ် လၢစိခဲလၢာ် မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး ယ့ၣ်ၡူးအုၣ်ခီၣ်ကစၢ် ဟဲဒီးပှ့ၤက့ၤပှၤ လၢသ့ဖျၢၣ်ထူၣ်စုညါ သွံၣ်စီဆှံဘါယွၤ ပျၢ်ကွံာ်ပတၢ်ဒဲးဘး ဟ့ၣ်တၢ်မူလၢတၢ် မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး မံၤလၢအမုာ်ကတၢၢ် လၢဟီၣ်ခိၣ်ချၢ မံၤလၢအဂ့ၤကတၢၢ် လၢပှၤစံးတလၢ မံၤလၢအထီကတၢၢ် လၢစိခဲလၢာ် မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး ပကလဲၤစံးခိရၢ ယ့ၣ်ၡူးအုၣ်ခီၣ်ကစၢ် ဟဲဒီးပှ့ၤက့ၤပှၤ လၢသ့ဖျၢၣ်ထူၣ်စုညါ သွံၣ်စီဆှံဘါယွၤ ပျၢ်ကွံာ်ပတၢ်ဒဲးဘး ဟ့ၣ်တၢ်မူလၢတၢ် မံၤလၢအမုာ်ကတၢၢ် မ့ၢ်မံၤယ့ၣ်ၡူး ယ့ၣ်ၡူးအုၣ်ခီၣ်ကစၢ် ဟဲဒီးပှ့ၤက့ၤပှၤ လၢသ့ဖျၢၣ်ထူၣ် စီဆှံဘၣ်ယွၤ, လီၤကွံာ်ပတၢ်ဒဲးဘး, ဟ့ၣ်တၢ်မူလၢတၢ်, မံၤလၢအမုာ်ကတၢၢ်, မ့ၢ်မံၤယ့ၣ်ၡူး, မံၤလၢအမုာ်ကတၢၢ်, မ့ၢ်မံၤယ့ၣ်ၡူး. ပဆၢနၢ်သ့ၣ်နီၤ, ပကသးဝံၣ်စံးထီၣ်ပတြၢၤယွၤအဂၤမ့ၢ်နီၤ, ကဒီးတယုၢ်န့ၣ်နီၤ, မ့ၢ်ဒၣ်ပဝဲကိးဂၤဒဲးမ့ၢ်နီၤ, ကစၢ်ခရံာ်တဲဒၣ် ပှၤအတီအလိၤတအိၣ်ဘၣ်, ပှၤအဂ့ၤတအိၣ်ဘၣ်မ့ၢ်နီၤ, ပမ့ၢ်ဒၣ်ပှၤတၢ်ဒဲးဘးဖိလီၤ. ဘၣ်ဆၣ်ဒီးဖဲလၢပဃ့ပျၢ်ပသးလၢကစၢ်ယွၤအမဲာ်ညါန့ၣ်နီၤ, ကစၢ်ယွၤတူၢ်လိာ်ပှၤလီၤ. အဝဲဒၣ်န့ၣ် ကတဲာ်ကတီၤသးလၢ ကပျၢ်ကွံာ်ပတၢ်ဒဲးဘး, ဒီးကဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤမ့ၢ်နီၤ. တၢ်သးဝံၣ်ဖိန့ၣ် ပသးဝံၣ်ဘူးမးဧိၤမ့ၢ်နီၤ, လၢယတၢ်သရူးကမၣ်နီၤ, အဝဲန့ၣ်န့ၣ် ပကသးဝံၣ်သကိးအီၤမ့ၢ်နီၤ, တပြီၣ်လၢညါမ့ၢ်နီၤ. လၢယတၢ်သရူးကမၣ်, ယတၢ်ဒဲးတူၢ်တၢ်ဒဲးဘး, ဒ်သိးကဘၣ်တၢ်သ့စီဝံၤ, ခရံာ်ဘၣ်တူၢ်တၢ်လၢယဂီၢ်, ညိကွံာ်အသးလၢထူၣ်စုညါ, သွံၣ်စီဆှံမၢ ယွၤလီၤဝဲဒၣ်အဃိ, ယသ့ၣ်ညါက့ၤခရံာ်အတၢ်အဲၣ်, ခရံာ်အတၢ်အဲၣ် အုၣ်ခီၣ်က့ၤယၤ, ပကသးဝံၣ်ကဒီးတပြီၣ်နီၤ. လၢယတၢ်သရူးကမၣ်, ယတၢ်ဒဲးတူၢ်တၢ်ဒဲးဘး, ဒ်သိးကဘၣ်တၢ်သ့စီဝံၤ, ခရံာ်ဘၣ်တူၢ်တၢ်လၢယဂီၢ်, ညိကွံာ်အသးလၢထူၣ်စုညါ, သွံၣ်စီဆှံမၢ ယွၤလီၤဝဲဒၣ်အဃိ, ယသ့ၣ်ညါက့ၤခရံာ်အတၢ်အဲၣ်, ခရံာ်အတၢ်အဲၣ် အုၣ်ခီၣ်က့ၤယၤ. ယကစၢ် ခရံာ်မ့ၢ်ယကစၢ်, ယသ့ၣ်ညါအဝဲဒၣ် လၢနဂီၢ်ဒီးလၢယဂီၢ်, ဟ့ၣ်လီၤဝဲအသး, ထီဘိကသးဝံၣ်စံးပတြၢၤ အမံၤစီဆှံဒီး ကအိၣ်မူလၢအဂီၢ်, ဒ်ကကဲထီၣ်တၢ်လၤကပီၤ လၢခရံာ်အဂီၢ်. ယကစၢ် ခရံာ်မ့ၢ်ယကစၢ်, ယသ့ၣ်ညါအဝဲဒၣ် လၢနဂီၢ်ဒီးလၢယဂီၢ်, ဟ့ၣ်လီၤဝဲအသး, တပၢၢ်ပူၤဒံးဘၣ်နီၤ. န့ၣ် ပဝဲလၢပဆၢထၢၣ်ညီဘၣ်နီၤ, ပကဆၢထၢၣ် ပမ့ၢ်အိၣ်ဒီးဖိဒံဖိသၣ်န့ၣ် ပဆ့ၣ်နီၤသ့မးဘၣ်နီၤ, ဒီးပခိၣ်ဖိတၢ်ဖိမ့ၢ်ဆါ ပတဘၣ်ဆၢထၢၣ်တဂ့ၤနီၤ, မ့ၢ်တခီန့ၣ် ပလဲၤဆၢထၢၣ်သ့နီၤ, အဝဲန့ၣ် လၢကစၢ်ခရံာ်အတၢ်တူၢ်သံသးအဃိသတး ပတၢ်သရူးကမၣ်ရၢဘၣ်နီၤ ပျၢ်ဝဲဒၣ် ပကဲထီၣ်ဘၣ်ယွၤအဖိ ဒီးပဘၣ်ထွဲဒီးကစၢ်ယွၤဘူးဘူးတံၢ်တံၢ်သ့ဝဲဒၣ်ဘၣ်နီၤ, ပမ့ၢ်ကွၢ်က့ၤလၢမတၤမးအုၣ်က့ၤခီၣ်က့ၤပှၤတသ့ ထဲကစၢ်ယ့ၣ်ၡူးခရံာ်တဂၤလီၤ. အဃိဒီးန့ၣ် ပကသးဝံၣ်သကိးဘၣ်နီၤ. လၢယတၢ်သရူးကမၣ်, ယတၢ်လဲၤတူၢ်တၢ်အဲၣ်ဘၣ်, ဒ်သိးကဘၣ်တၢ်သ့စီကွံာ်ခရံာ်, ပာ်တူၢ်တၢ်လၢယဝီၤ, ညိကွံာ်အသးလၢထူၣ်စုညါ, သွံၣ်စီဆှံဘၣ် ယွၤလီၤဝဲဒၣ်အဃိ, ယသ့ၣ်ညါက့ၤခရံာ်အတၢ်အဲၣ်, ခရံာ်အတၢ်အဲၣ် အုၣ်ခီၣ်က့ၤယၤ. လၢယတၢ်သရူးကမၣ်, ယတၢ်လဲၤတူၢ်တၢ်အဲၣ်ဘၣ်, ဒ်သိးကဘၣ်တၢ်သ့စီကွံာ်ခရံာ်, ပာ်တူၢ်တၢ်လၢယဝီၤ, ညိကွံာ်အသးလၢထူၣ်စုညါ, သွံၣ်စီဆှံဘၣ် ယွၤလီၤဝဲဒၣ်အဃိ, ယသ့ၣ်ညါက့ၤခရံာ်အတၢ်အဲၣ်, ခရံာ်အတၢ်အဲၣ် အုၣ်ခီၣ်က့ၤယၤ. ယကစၢ် ခရံာ်မ့ၢ်ယကစၢ်, ယသ့ၣ်ညါအဝဲဒၣ် လၢနဝီဒီးလၢယဂီၢ်, ဟ့ၣ်လီၤဝဲအသး, ထီဘိကသးဝံၣ်စံးပတြၢၤ အမံၤစီဆှံဒီး ကအိၣ်မူလၢအဂီၢ်, ဒ်ကကဲထီၣ်တၢ်လၤကပီၤ လၢခရံာ်အဂီၢ်. ယကစၢ် ခရံာ်မ့ၢ်ယကစၢ်, ယသ့ၣ်ညါအဝဲဒၣ် လၢနဝီဒီးလၢယဂီၢ်, ဟ့ၣ်လီၤဝဲအသး, ထီဘိကသးဝံၣ်စံးပတြၢၤ အမံၤစီဆှံဒီး ကအိၣ်မူလၢအဂီၢ်, ဒ်ကကဲထီၣ်တၢ်လၤကပီၤ လၢခရံာ်အဂီၢ်. ဒ်ကကဲထီၣ်တၢ်လၤကပီၤ လၢခရံာ်အဂီၢ်. ပကဆ့ၣ်နီၤသကိးမ့ၢ်နီၤ, တၢ်သးဝံၣ်လၢခံကတၢၢ်တယုၢ်ဖိမ့ၢ်နီၤ, အဝဲန့ၣ်မ့ၢ်ဝဲဒၣ် ဖဲထါစံးထီၣ်ပတြၢၤအယုၢ် 42 မ့ၢ်နီၤ, အဆၢဖိ 1 ဒီး 2 န့ၣ်, ဒ်တၢ်အိၣ်ဆၢန့ၣ်ထံးအသိးန့ၣ် ယသးဆၢန့ၢ်နၤလီၤ. စီၤပၤဒၤဝံးတဲဝဲဒၣ်မ့ၢ်နီၤ, တၢ်လၢတၢ်ဟိန့ၣ် အဝဲသူအသးလၢထံနီၢ်နီၢ်န့ၣ် တမၤန့ၢ်ဘၣ်ဝဲန့ၣ် အိၣ်ဝဲတကဲဧိၤမ့ၢ်နီၤ. လၢတၢ်န့ၣ်အဃိဒီးန့ၣ် ဒ်တၢ်အိၣ်ဆၢန့ၢ်ထံအသိးန့ၣ် စီၤဒၤဝံး အဝဲဒၣ်ဆၢန့ၢ်ကစၢ်ယွၤမ့ၢ်နီၤ. ဒ်န့ၣ်အသိးန့ၣ် မ့ၢ်အိၣ်ဝဲတဘျီဘျီ ဖဲလၢပသူၣ်ဝံသးစ့ မ့ၢ်ဂ့ၤ ထံမ့ၢ်ဂ့ၤအဆၢကတီၢ်မ့ၢ်နီၤ, ပသးသူနီၤ ပအဲၣ်ဒိးအီၣ်လီၤ ပဘၣ်ကိးဝံၤကိးစ့ပသးဒီး ဖဲလၢပထံၣ်မ့ၤ ဒီးထံန့ၣ် ပသးန့ၣ်မုာ်ဝဲန့ၣ် ဖဲလၢပအီဘၣ်အီန့ၣ်မ့ၢ်နီၤ ပသးအံၤန့ၣ် ကျၢၤထီၣ်ဝဲဒၣ် ပသးန့ၣ်မုာ်ထီၣ်ဝဲဒၣ်အသိးန့ၣ် မ့ၢ်ပသးဆၢန့ၢ်ဘၣ်ကစၢ်ယွၤဒ်န့ၣ်တဘျီဘျီဧါမ့ၢ်နီၤ. ထဲယွၤတဂၤန့ၣ် ပဆၢန့ၢ်ဘၣ်အီၤ ပမ့ၢ်တမၤန့ၢ်ဘၣ်အီၤတသ့လၢၤမ့ၢ်နီၤ. ဖဲအံၤန့ၣ်န့ၣ် ပကဘၣ်သးဆၢန့ၢ်ကစၢ်ယွၤမ့ၢ်နီၤ. အသိးန့ၣ်န့ၣ် ခဲအံၤန့ၣ်လၢခံကတၢၢ်တၢ်သးဝံၣ်ဖိမ့ၢ်နီၤ ပကဆ့ၣ်နီၤသးဝံၣ်သကိးလီၤ. ဒ်တၢ်အိၣ်ဆၢန့ၢ်ထံအသိးမ့ၢ်နီၤ. ဒ်တၢ်အိၣ်ဆၢန့ၢ်ထံအသိး, ယသးဆၢန့ၢ်နၤ, တၢ်သူယသးလၢထံမုၢ် လၢအထီၣ်ဘၢ ယသးလီၤဘှံးဒိၣ်မး ထဲတၢ်ကိၢ်တၢ်ဂီၤ, တၢ်ခဲလၢာ်လုၢ်ဘၢကွံာ်ယၤ, တၢ်မုၢ်လၢ်လၢဝဲဒၣ်, ယမဲာ်ထံဒီးယမဲာ်နိ ဘၣ်ခံယသး, တုၤဒၣ်လဲာ်တထံၣ်ကယဲၢ် တၢ်နီတမံၤ လၢတၢ်သၢကွံာ်ကညးပၢ်ဧၢ, ဟ့ၣ်ယၤထံမုၢ်လၢအဆှံ, ဘၣ်ကစဲးကဆီထီၣ်က့ၤ ယသူၣ်ယသး လၢအကလုာ်ကပလုာ် ကိးဃီဝဲယၤ, လၢမုၢ်နၤဒီးမုၢ်ဆါ အံးကွၢ်လီၤယၤ, ဖဲယသးဝံၣ်ယတၢ် အိၣ်ဒီးထုကဖၣ်, ယဃ့တၢ်မၤစၢၤအခါ မၤလၢပှဲၤယတၢ်လိၤ. ပတၢ်ကီတၢ်ခဲ, ပတၢ်သးဟးဂီၤအဃိသ့ၣ်တဖၣ် ပတၢ်သူၣ်လီၤဘှံးသးလီၤတီၤ, ထဲကစၢ်ယွၤတဂၤမ့ၢ်ပှၤလၢအမၤစၢၤပှၤလီၤ. ဒ်တၢ်အိၣ်ဆၢန့ၢ်ထံအသိး, ယသးဆၢန့ၢ်နၤ, တၢ်သူယသးလၢထံမုၢ် လၢအထီၣ်ဘၢ ယသးလီၤဘှံးဒိၣ်မး, ထဲတၢ်ကိၢ်တၢ်ဂီၤ, တၢ်ခဲလၢာ်လုၢ်ဘၢကွံာ်ယၤ, တၢ်မုၢ်လၢ်လၢဝဲဒၣ်, ယမဲာ်ထံဒီးယမဲာ်နိ ဘၣ်ခံယသး, တုၤဒၣ်လဲာ်တထံၣ်ကယဲၢ် တၢ်နီတမံၤ လၢတၢ်သၢကွံာ်ကညးပၢ်ဧၢ, ဟ့ၣ်ယၤထံမုၢ်လၢအဆှံ, ဘၣ်ကစဲးကဆီထီၣ်က့ၤ ယသူၣ်ယသး လၢအကလုာ်ကပလုာ် ကိးဃီဝဲယၤ, လၢမုၢ်နၤဒီးမုၢ်ဆါ အံးကွၢ်လီၤယၤ, ဖဲယသးဝံၣ်ယတၢ် အိၣ်ဒီးထုကဖၣ်, ယဃ့တၢ်မၤစၢၤအခါ ယွၤဧၢ, ပစံးဘျုးနၤလီၤ. နဟ့ၣ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ခွဲးတၢ်ယာ်လၢ ပကဘူၣ်ဘၣ်ဘါဘၣ်ယွၤအဃိဒီးတၢ်ဘျုးလီၤ. တဘျီလၢ်လၢ် ဖဲအလီၢ်အိၣ်န့ၣ် ပသးဝံၣ်စံးထီၣ်ပတြၢၤဘၣ်ဒံးကစၢ်ယွၤအဃိဒီးတၢ်ဘျုးလီၤ. တၢ်သးဝံၣ်စံးထီၣ်ပတြၢၤယွၤ မ့ၢ်တၢ်ကစီၣ်ခံယုၢ်တယုၢ်လၢအမၤမုာ်ပသးလီၤ. လၢတၢ်န့ၣ်အဃိဒီး တၢ်သးဝံၣ်အပျၢၢ်ဖိသ့ၣ်တဖၣ်လၢပသးဝံၣ်အီၤန့ၣ် ပကဆိကမိၣ်ထီၣ် ဒီးပကပလၢၢ်ဘၣ်စဲဃဲၤယွၤအတၢ်အဲၣ် လၢပသူၣ်ကံၢ်သးလဲအပူၤ, ဒီးပကမ့ၢ်ဖိသ့ၣ်တဖၣ်လၢ သးဝံၣ်စံးထီၣ်ပတြၢၤနၤ ယံာ်ထီၣ်အါထီၣ် ဒီးမူဒီးမၤလၤကပီၤနၤကသ့ဝဲ သးကညီၤဒီးမၤစၢၤတက့ၢ်. ပကမ့ၢ်ဖိလၢအသးသူထဲကစၢ်ယွၤ, ပကမ့ၢ်ဖိလၢအကိးထီၣ်ယ့ၣ်ၡူးအမံၤထီဘိ, ဒီးပကမ့ၢ်ဖိလၢအဃ့ပျၢ်ပတၢ်သရူးကမၣ် ထဲယ့ၣ်ၡူးအသွံၣ်စီဆှံန့ၣ် ပျၢ်ကွံာ်ပတၢ်ဒဲးဘးသ့အဃိလီၤ. ကစၢ်ဧၢ, သးကညီၤဒီးမၤစၢၤပှၤ, ဒ်သိးဒီးပကဒိၣ်တုာ်ခိၣ်ပှဲၤအါထီၣ်လၢနပူၤ, ဒီးပကသန့ၤပသးအါထီၣ်လၢနပူၤအဂီၢ်န့ၣ် သးကညီၤဒီးမၤစၢၤတက့ၢ်. ပျၢ်လီၤကွံာ်ပတၢ်သရူးကမၣ်, ဝံသးစူၤဒိကနၣ်ပတၢ်ထုကဖၣ်တက့ၢ်. ထဲလၢပခိၣ်သးဘိယ့ၣ်ၡူးခရံာ်အမံၤ ပဃ့နၤ ဒီးပစံးဘျုးနၤလီၤပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလၢတဟါညါအံၤန့ၣ် ပသးဝံၣ်စံးထီၣ်ပတြၢၤသကိးဘၣ်ကစၢ်ယွၤအဃိန့ၣ်လီၤ. တချုးပလဲၤလၢပတၢ်ဘူၣ်ထီၣ်ဘါထီၣ်ဘၣ်န့ၣ် တၢ်သးဝံၣ်ဆၢနုာ်လၢပဖိမုၣ်နီၢ်ဂ့ၤကပီၤစုဆ့. တူၢ်ကံၢ်သးလၢနၤလၢနသးဒီဖျၢၣ်, ယွၤသးမၤနၢၤ, အတၢ်တိာ်သးလၢနဂီၢ် အဲၣ်ယၤနကစၢ်, တတၢ်ဘၣ်, လၢနသူၣ်ကံၢ်သးလၢနီၢ်လၢနသးဒီဖျၢၣ်, ယွၤအတၢ်မၤနၢၤ, ကိးသးလၢနဂီၢ် ယွၤကစၢ်, လၢနဂံၢ်နဘါ စံးဘျုးဘၣ်က့ၤ ဖိမုၣ်ဖိဂ့ၤကပီၤဆံဆ့ လၢဟ့ၣ်ထီၣ်တၢ်သးဝံၣ်အကလုၢ်ဖိလၢအမုာ်န့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. တဟါညါအံၤ ပန့ၢ်ဘၣ်က့ၤကဒီးတၢ်ခွဲးတၢ်ယာ် လၢအမ့ၢ်12 ဟါတဟါ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢတဟါညါအံၤလၢ ပဝဲဒၣ်ကရူၢ်တၢဖိသ့ၣ်တဖၣ် ပန့ၢ်ဘၣ်တၢ်ခွဲးတၢ်ယာ်အဃိဒီး ပစံးဘျုးကစၢ်ယွၤ စံးဘျုးဘၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. အခဲအံၤန့ၣ် ပကရူၢ်သကိးဝဲဒၣ်ပတၢ်အိၣ်ဖှိၣ်အမီထိၣ် တၢ်တိာ်ထူ မီထိၣ်လံာ်စီဆှံလၢအမ့ၢ်လံာ်ယၤကိာ် အဆၢဒိၣ် 4 အဆၢဖိ 8, မ့ၢ်ဝံၤန့ၣ်ဒီး ပညါဃံလၤအဝဲဒၣ် ကအိးထီၣ်န့ၢ်ပှၤတၢ်ဘါတဘျီလၢတၢ်ထုကဖၣ်န့ၣ်လီၤ. လံာ်ယၤကိာ် အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအအိၣ်တက့ၢ်, ဒီးကသုဘူးအသးဆူသုအိၣ်လီၤ. ပဝဲမုၢ်ကစၢ်ယွၤ, ယ့ၣ်ၡူးကစၢ်ပၢ်ဧၢ, စံးဘျုးနၤလၢသးဒီဖျၢၣ်ညါလီၤ. မ်နမံၤဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤဘၣ်ထီဘိတဘိယူၢ်ဃီန့ၣ်တက့ၢ်. အဆိပျၢ်ဘၣ်ကွံာ်တၢ်ဂံၢ်စၢ်ဘါစၢ်, တၢ်သရူးကမၣ်လၢအခိၣ်တြီကွံာ်တၢ်ဆိၣ်ဂ့ၤကျဲဒီးဒိကနၣ်ဘၣ်ယတၢ်ဃ့န့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်မးလီၤ. ဒီးဟါဆၢကတီၢ်နၣ်ရံၣ်အံၤ ဒ်ပမ့ၢ်မိၢ်ပိာ်မုၣ်ကရၢသ့ၣ်တဖၣ် ဒီးပဘၣ်ဟံးန့ၢ်တၢ်ခွဲးတၢ်ယာ်လၢကရူၢ်တၢအဃိ ကစၢ်ဧၢ, ပစံးဘျုးနၤဒိၣ်မး ဒီးဒိၣ်အါဒီးပကွဲမုာ်ဘၣ်နၤလီၤ. နကဟဲလီၤအိၣ်လၢပသိးပကျါလၢပတၢ်ဘူၣ်တၢ်ဘါတဘျီညါအံၤ စးခီၣ်ထံးခၢၣ်သးကလဲၤသးဂ့ၤဂ့ၤဘၣ်ဘၣ်, ဒီးပကနၢ်ဟူဘၣ်တၢ်ကစီၣ်လၢသရၣ်မုၣ်ဟ့ၣ်ခီဟ့ၣ်နီၤပှၤမ့ၢ်ဂ့ၤ, ဒီးတၢ်ထုကဖၣ်လၢပှဲၤမ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးတၢ်လၢမၤလၤကပီၤဘၣ်ကစၢ်တခါဘၣ်တခါမ့ၢ်ဂ့ၤ, ဒီးတကးဒံးဘၣ် ယွၤပှၤဂီၢ်မုၢ်လၢသုဘူးသးဆူကစၢ်ခီၣ်ထံးမဲာ်ညါကိးလၢဂၤဒဲး, ကစၢ်ဧၢ, နကဆိၣ်ဂ့ၤအီၤပၢအီၤဆှၢကုကယၤဘၣ်အီၤ, ဒီးကပှဲၤစ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢပဟဲသုးဘူးပသးတဘျီညါအံၤ သုတမ့ၢ်လၢပဟဲသုးဘူးပသးကလီကလီတဂ့ၤ, မ့မ့ၢ်တခီ ပကဟဲသုးဘူးပသးလၢနီၢ်ခိနီၢ်သးလၢပကနၢ်ဟူဘၣ်ယွၤကလုၢ်ကထါ ပကစိာ်မူအခါဆူညါအဂီၢ်ကသ့ပၢ်ဧၢ, လိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးကစၢ်ဧၢ, ပဃ့ထီၣ်ကိးထီၣ်တၢ်တဘျီညါအံၤ, ဒီးပကွဲမုာ်ဘၣ်နၤလီၤ. ပၢဒီးပၢပှၤဆိၣ်ဂ့ၤပှၤဒ်တၢ်ဘၣ်နသးဒၣ်ဝဲအသိးန့ၣ်တက့ၢ်. လၢခရံာ်မံၤအဃိဃ့တၢ်သးကညီၤလၢနၤ ယ့ၣ်ၡူးကစၢ်ပၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်က့ၤ ပညီဃံလၤလၢအိးထီၣ်န့ၢ်ပှၤတၢ်ဘါလၢတၢ်ထုကဖၣ်န့ၣ်လီၤ. အခဲအံၤလၢတၢ်သဂၢၢ်ဝဲဒၣ်တၢ်ကစီၣ်အဂီၢ်န့ၣ် ပှၤလၢကကိးထီၣ်န့ၢ်ပှၤထါသးဝံၣ် ဒီးတဘျီဃီတၢ်ဖးထီၣ်လံာ်စီဆှံလၢပပူၤဒ့မုၢ်နၤမိၢ်မိၢ်ပှ့ၤန့ၣ်လီၤ. ယကဖးဖျါထီၣ်လံာ်စီဆှံခံဆၢဒ် သရၣ်မုၣ်လၢကဟ့ၣ်ပှၤတၢ်ကစီၣ်ဃုထၢပာ်တ့ၢ်ဝဲအသိး, ဖျါဖဲတၢ်ကတိၤဒိ လံာ်တၢ်ကတိၤဒိအခိၣ် 30, လံာ်တၢ်ကတိၤဒိအခိၣ် 30 အဆၢဖိ 24 တုၤလၢ 28 တၢ်လၢအဆံးလၢဟီၣ်ခိၣ်ချၢအံၤ ဘၣ်ဆၣ်ဒီး ကူၣ်ဘၣ်ကူၣ်သ့ဒိၣ်ဒိၣ်ကလဲာ်န့ၣ် အိၣ်ဝဲလွံၢ်မံၤလီၤ. တၢ်ဧိၤတြၤဧိၤတဆူၣ်ဘၣ်ဆၣ်ဒီး ကတဲာ်ကတီၤအတၢ်အီၣ်တၢ်အီလၢတၢ်ကိၢ်ခါလီၤ. ယူၤၡဖးတဖၣ်အဂံၢ်စၢ်ဘါစၢ်ဘၣ်ဆၣ်ဒီး မၤအဟံၣ်လၢလၢၢ်အပူၤလီၤ. ဒွဲၣ်ဧိၤတြၤဧိၤအစီၤပၤတအိၣ်ဘၣ်ဆၣ်ဒီး ဟးဝဲတဖုတဖုခဲလၢာ်လီၤ. ဒီးလ့ၣ်ဟံးဃာ်တၢ်လၢအစု ဒီးအိၣ်ဝဲလၢစီၤပၤအနုာ်ပူၤလီၤ. ဒီးခံဆၢတဆၢန့ၣ် 1 ပ့းတရူး အဆၢဒိၣ် 4 အဆၢဖိ 7 8, 1 ပ့းတရူး အဆၢဒိၣ် 4 အဆၢဖိ 7 8, ဒီးတၢ်ခဲလၢာ်အကတၢၢ်န့ၣ်ဘူးထီၣ်လံ. မၤသးဒ်န့ၣ်ဒီး ပာ်သုသးသပှၢ်ပှၢ်, ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. ဒီးလၢတၢ်ခဲလၢာ်အမဲာ်ညါ မ်တၢ်အဲၣ်တၢ်ကွံဒိၣ်မး အိၣ်လၢသုကျါတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံန့ၣ် ကျၢၢ်ဘၢတၢ်ဒဲးဘးအါမးလီၤ. ဒီးပဝဲကမျၢၢ်ကိးဂၤဒဲး ပကဆၢထၢၣ်သးဝံၣ်သကိး, ကမျၢၢ်ထါသးဝံၣ်, အသီဖျါဖဲ လံာ်သးဝံၣ် အသီ 151, အသီ 151, အခဝ့ၡၢၣ် 43, ဒီးသရၣ်မုၣ်ကဟဲတီကရူၢ်မဲန့ၢ်ဝဲန့ၣ်လီၤ. သရၣ်မုၣ်ဒါ စံးဘျုးဘၣ်က့ၤ ယွၤပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ ဒီးဖံဖံလၢဆှၢပှၤလၢတၢ်ဒ့န့ၣ်လီၤ. အခဲအံၤန့ၣ် လၢတၢ်ကစီၣ်လၢပကနၢ်ဟူဘၣ်ယွၤအကလုၢ်ကထါန့ၣ် ကမ့ၢ်ဝဲဒၣ် ပသရၣ်မုၣ်ဆၢန့ၢ်မူန့ၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, ပှၤကွဲးတၢ်စံးဝဲဒၣ်, ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. မ့မ့ၢ်ယနီၢ်ကစၢ်ဒၣ်ယဲန့ၣ် ယအဲၣ်ဒိးစံးဒ်အံၤလီၤ. ယွၤမၤတၢ်အဒိၣ်တဖၣ်လၢယဂီၢ်ဒီးယသးခုလၢအဃိလီၤ. ခီဖျိလၢကစၢ်ယွၤအဘျုးအဖှိၣ်, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ လၢကစၢ်ယွၤထိးဘၣ်ဝဲဒၣ် ပပုၢ်ဒ့မုၣ်တဂၤ အဝဲဟဲဒီး ဟ့ၣ်ယၤတၢ်ဆၢကတီၢ်ခွဲးဂ့ၤယာ်ဘၣ် လၢတဟါအံၤ ဒ်သိးဒီးယကဟဲ ဒီးစံးကတိၤဘၣ်က့ၤယဲဒၣ် ကစၢ်ယွၤအကလုၢ်ကထါန့ၣ်လီၤ. ဒီးအဝဲတဲဝဲဒၣ်ဒီး တချုးလၢနဟ့ၣ်ခီဟ့ၣ်နီၤလီၤက့ၤဒ်ယွၤအကလုၢ်ကထါန့ၣ်ဒီး နဘၣ်ဒုးသ့ၣ်ညါလီၤနသး တဲဝဲဒၣ်. ပှၤတသ့ၣ်ညါနၤဒံးဘၣ်. အလီၤယတဲအီၤ ပှၤသ့ၣ်ညါယၤ, ပှၤသ့ၣ်ညါယၤ, အလီၤယတဲအီၤ ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်နီၤ ပကဘၣ်ဒုးသ့ၣ်နီၣ်သကိးပသးလီၤ. တနီၤနီၤဒုးသ့ၣ်ညါဝဲ, တနီၤနီၤဒုးတသ့ၣ်ညါဝဲဘၣ်နီၤ. ယမံၤန့ၢ်ပှၤကိးလၢနီၢ်ဆၢန့ၢ်မူ, ဒီးပဝဲန့ၣ်ပအိၣ်လၢ ပီၣ်ပ့ၣ်ကိသဝီဘၣ်နီၤ, ပမ့ၢ်ကိးလၢပှၤကညီကျိာ်န့ၣ် ဖီထိၣ်ကီၢ်လူၢ်သဝီ, ပမ့ၢ်ဝဲဒၣ်ဖီထိၣ်ကီၢ်လူၢ် ခရံာ်တၢ်အိၣ်ဖှိၣ်ဖိ, ဒီးပဟဲသူၣ်လီၢ်သူၣ်ကျဲ, ပဟဲအိၣ်လၢဝ့ၢ်တီအူတဝ့ၢ်အံၤန့ၣ် ခံနံၣ်ဘျဲၣ်လံနီၤ. ခီဖျိလၢကစၢ်ယွၤအဘျုး ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး ပဟဲပထံၣ်လိာ်ဘၣ်ပသးဒီး ပသရၣ်ဒိၣ်သမါထီသ့ၣ်တဖၣ်, တံၤသကိးသူၣ်ဂ့ၤသးဝါသ့ၣ်တဖၣ်နီၤ, တူၢ်လိာ်မုာ်ပှၤ အဲၣ်ပှၤ ပာ်ဖျါထီၣ်တၢ်အဲၣ်တၢ်ကွံလၢလၢပှဲၤပှဲၤ လၢပဝဲ ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ်အဃိသတးန့ၣ်ဒီး လၢသးဒီဖျၢၣ်န့ၣ် စံးဘျုးက့ၤဝဲဒၣ် ပှၤကိးဒံနီၢ်ဂၤဒဲး လၢအမၤဘၣ်ပဝဲလၢတၢ်အဂ့ၤသ့ၣ်တဖၣ်န့ၣ်လီၤ. တဟါအံၤတၢ်ဂ့ၢ် လၢပကဟံးန့ၢ်ဒီးမၤလိသကိးအီၤန့ၣ်နီၤ မ့ၢ်ဝဲဒၣ် ဆံးဘၣ်ဆၣ်ကူၣ်သ့ဒိၣ်မးနီၤ. ဆံးဘၣ်ဆၣ်ကူၣ်သ့ဒိၣ်မးနီၤ. ကစၢ်ယွၤတ့လီၤတၢ်ခဲလၢာ်အကျါန့ၣ်နီၤ ပဝဲပှၤဟီၣ်ခိၣ်ဖိ ပှၤကညီသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဘၣ်တ့အထီကတၢၢ်လီၤနီၤ. ကစၢ်ယွၤဟ့ၣ်ပှၤတၢ်ကူၣ်သ့ ဟ့ၣ်ပှၤတၢ်သ့ၣ်ညါ ဟ့ၣ်ပှၤတၢ်နၢ်ပၢၢ် လၢပတၢ်အိၣ်မူပတၢ်လဲၤခီဖျိအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တဘျီဘျီန့ၣ် ပကွၢ်လီၤပသး ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကစၢ်ယွၤတ့ပှၤ ဒီးလၢတၢ်ဘၣ်တ့ခဲလၢာ်အကျါန့ၣ် မ့ၢ်တၢ်ဘၣ်တ့အဒိၣ်ကတၢၢ်အထီကတၢၢ်အဃိသတးန့ၣ်ဒီး တဘျီဘျီ ပတၢ်အိၣ်မူန့ၣ် တၢ်သ့ၣ်ညါသ့ၣ်တဖၣ်တလၢတပှဲၤဝဲဘၣ်. ပအိၣ်တဘျီဘျီန့ၣ် ပအိၣ်မူဒၣ်ဖဲပသး ပမၤဖဲဒၣ်ဖဲပသးလီၤ. ဘၣ်ဆၣ်သနာ်က့န့ၣ်ဒီး လံာ်တၢ်ကတိၤဒိ အဝဲဟ့ၣ်ဒုးပလီၢ်ပှၤ လၢပဝဲပှၤဟီၣ်ခိၣ်ဖိ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ပမ့ၢ်တၢ်ဘၣ်တ့လၢအထီကတၢၢ်ဘၣ်ဆၣ်သနာ်က့န့ၣ် တဘျီဘျီန့ၣ်ဒီး ပသးပ့ၤနီၣ်ကွံာ်လီၤပသးလၢပမ့ၢ်တၢ်ဘၣ်တ့အထီကတၢၢ်အဃိသတးန့ၣ် တဟါအံၤလံာ်တၢ်ကတိၤဒိ အဆၢဒိၣ် 30 အဆၢဖိ 24, 28 န့ၣ် အဝဲအံၤမ့ၢ်တၢ်ဂ့ၢ်တခါ လၢဒုးသ့ၣ်နီၣ်ထီၣ်က့ၤပှၤ ဒီးဒုးပလီၢ်ပှၤ လၢတၢ်ဘၣ်တ့လၢကစၢ်ယွၤတ့လီၤဝဲဒၣ် ဒ်မ့ၢ်ဝဲဒၣ် တၢ်ဖိလံၤဖိဃၢ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လၢအဝဲသ့ၣ်အတၢ်ဒိၣ်ထီၣ်အပူၤန့ၣ် တၢ်ကွၢ်လိဒိၣ်တဲာ်သ့ၣ်တဖၣ်အိၣ်ဝဲဒၣ်အါမးအဃိသတးန့ၣ်ဒီး လံာ်တၢ်ကတိၤဒိအံၤဟ့ၣ်ပလီၢ်ပှၤ ဒ်သိးဒီးပကကွၢ်လိဝဲဒၣ် တၢ်ဖိလံၤဖိဃၢ် ဆၣ်ဖိကီၢ်ဖိ လၢကစၢ်ယွၤတ့လီၤဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ်ဒီး တဟါအံၤတၢ်ဂ့ၢ်လၢပကမၤလိအီၤန့ၣ်မ့ၢ်ဝဲဒၣ် စံးဘၣ်ဆၣ်ကူၣ်သ့ဒိၣ်မး, စံးဘၣ်ဆၣ်ကူၣ်သ့ဒိၣ်မးလီၤ. တၢ်နီၤဖးတၢန့ၣ် ပာ်ဖျါထီၣ်ဝဲဒၣ် တၢၣ်ဧိၤတြၤဧိၤ, တၢၣ်ဧိၤတြၤဧိၤ. ဖဲကတိၤဒိအဆၢဒိၣ် 30 အဆၢဖိ 20 န့ၣ် ပကထံၣ်ဘၣ် တၢ်လၢတၢၣ်ဧိၤတြၤဧိၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပမ့ၢ်ကွၢ်အနီၢ်ဖိန့ၣ် မ့ၢ်ဒၣ်တၢ်ဆံးဆံးဖိလီၤ. အဂံၢ်အဘါတအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤသး လၢတၢ်ကိၢ်ခါအဆၢကတီၢ်န့ၣ် အဝဲသ့ၣ်တဖၣ် ပာ်ဖှိၣ်ပာ်တံၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ် ဒ်သိးဒီးဖဲလၢတၢ်စူၤအဆၢကတီၢ်န့ၣ် အဝဲသ့ၣ်တဖၣ် သုတအိၣ်ဒီးတၢ်ကီတၢ်ခဲလၢတၢ်အီၣ်တၢ်အီတကပၤအဂီၢ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီး လၢတၢၣ်သ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်ဝဲဒၣ်တၢ်မၤလိ, တၢ်မၤလိတၢန့ၣ်မ့ၢ်ဝဲဒၣ်လၢအဝဲသ့ၣ်တဖၣ်န့ၣ် မ့ၢ်တၢ်ဃူတၢ်ဖိး, အဝဲန့ၣ်ပာ်ဖျါထီၣ်အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဃူတၢ်ဖိး, ဒီးခံမံၤတမံၤန့ၣ် သ့ၣ်ညါဝဲဒၣ်မၤသကိးတၢ်, သ့ၣ်ညါမၤသကိးတၢ်, ဒီးသၢမံၤတမံၤန့ၣ် သ့ၣ်ညါပာ်ဖှိၣ်ပာ်တံၢ်တၢ်လၢသးသမူအဂီၢ်န့ၣ်လီၤ. ပကွၢ်ကဒါက့ၤတၢၣ်သ့ၣ်တဖၣ် အဝဲသ့ၣ်တဖၣ်န့ၣ် တအိၣ်ဘှံးဘၣ် လၢတၢ်ကွၢ်ဆၢကတီၢ်န့ၣ် ပာ်ဖှိၣ်ပာ်တံၢ်ဝဲဒၣ်တၢ်အီၣ်တၢ်အီ ဒ်သိးဒီးဖဲလၢတၢ်စူၤအဆၢကတီၢ်န့ၣ် တၢ်ကီတၢ်ခဲသုတအိၣ်တဂ့ၤအဂီၢ်န့ၣ်လီၤ. အဃိသတးန့ၣ်ဒီး ပဝဲလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်တၢ်ဘၣ်တ့လၢအထီကတၢၢ်အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ ကွၢ်လိဝဲဒၣ်တၢၣ်ဖိသ့ၣ်တဖၣ်, တၢၣ်ဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်မ့ၢ်ဒၣ်တၢ်လၢအဆံးဆံးဖိလီၤ. ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. အဃိသတးန့ၣ်ဒီး ဖဲထါစံးထီၣ်ပတြၢၤ ယူၢ် 90 အဆၢဖိ 10 န့ၣ် ပာ်ဖျါထီၣ်ဝဲဒၣ် ပမုၢ်နံၤန့ၣ်မ့ၢ်အနံၣ် 70 လီၤ. မ့ၢ်အါန့ၢ်တၢ်န့ၣ် မ့ၢ်တၢ်ကိၢ်တၢ်ဂီၤ ဒီးတၢ်နးတၢ်ဖှီၣ်လီၤ. ဒ်တၢၣ်ဆံးဆံးဖိသ့ၣ်တဖၣ် အိၣ်ဃူအိၣ်ဖိး ဒီးမၤသကိးတၢ် ဒီးပာ်ဖှိၣ်ထီၣ်သကိးအသးသ့ဝဲ ဒီးတၢ်ကဲထီၣ်လိၣ်ထီၣ်အိၣ်ဝဲအသိးန့ၣ် ပဝဲလၢပှၤစူၢ်က့ၤနာ်က့ၤခရံာ်ဖိသ့ၣ်တဖၣ် ပကြၢးအိၣ်မူသကိးတၢ်အိၣ်မူ လၢအိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်ပာ်ဖှိၣ် ကစၢ်ယွၤကလုၢ်ကထါလၢပသူၣ်ကံၢ်သးလဲ ဒီးလၢပတၢ်အိၣ်မူလၢခဲကိာ်တဃၣ်အဂီၢ်စ့ၢ်ကီး မ့ၢ်တၢ်လၢအကါဒိၣ်ဝဲဒၣ်လၢပကကြၢးအိၣ်မူအါထီၣ် လၢယွၤကလုၢ်ကထါတၢ်မ့ၢ်တၢ်တီအပူၤန့ၣ်လီၤ. ပဆၢကတီၢ် ပကွၢ်ကဒါက့ၤဆၢကတီၢ်ခဲခါခဲကနံၣ်အံၤ မ့ၢ်ဒၣ်ထဲလၢတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ပျံၤတၢ်ဖုး တၢ်ဘံၣ်တၢ်ဘၢတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤကလုၢ်ကထါမ့ၢ်အိၣ်လၢပသူၣ်ကံၢ်သးလဲအပူၤန့ၣ်ဒီး ပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. ယွၤကလုၢ်ကထါမ့ၢ်တအိၣ်ဘၣ်လၢပပူၤ ပသူၣ်ကံၢ်သးလဲအပူၤဘၣ်န့ၣ်ဒီး ပမၤနၢၤတၢ်တသ့လ့ၤတက့ၤဘၣ်န့ၣ်လီၤ. ပှၤသးစၢ်တဂၤ အဝဲတဲဝဲဒၣ်ဒီး သးလဲၤမၤတၢ်လၢမလ့ၡါ, ဖဲသးမၤတၢ်လၢ 3 နံၣ်အတီၢ်ပူၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်တခါဝံၤတခါ တခါဝံၤတခါလီၤ. ဘၣ်ဆၣ်သနာ်က့န့ၣ်ဒီး သးဟံးန့ၢ်ဝဲဒၣ် နီၢ်သးအတၢ်ဂံၢ်တၢ်ဘါ ဖဲထါစံးထီၣ်ပတြၢၤ 119 အဆၢဖိ 71 န့ၣ် ပာ်ဖျါထီၣ်ဝဲဒၣ်, ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ် လၢယကမၤလိနတၢ်မၤလိာ်အဂ့ၢ်လီၤ. အဝဲပာ်ထီၣ်ဝဲဒၣ်အမီထိၣ် လၢလံာ်စီဆှံဖိတဆၢအံၤ, ဒီးလၢအတၢ်အိၣ်မူတၢ်လဲၤခီဖျိလၢတၢ်ဖံးတၢ်မၤအပူၤန့ၣ် အဝဲမ့ၢ်ပှၤလၢအမၤနၢၤတၢ်န့ၣ်လီၤ. ဒီးတၢ်နီၤဖးခံမံၤတမံၤန့ၣ် ပာ်ဖျါထီၣ်ဝဲဒၣ်လၢ ယိၤၡဖးနီၤ. ဖဲကတိၤဒိအဆၢဒိၣ် 30 အဆၢဖိ 26 န့ၣ်နီၤ ပာ်ဖျါထီၣ်ဝဲဒၣ်လၢ ယိၤၡဖးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်မ့ၢ် တၢ်ဖိဃၢ်ဖိ ဆၣ်ဖိကီၢ်ဖိလၢအဂံၢ်စၢ်ဘါစၢ်, ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်အဟံၣ်လၢလၢၢ်ပူၤ ဒီးတၢ်လၢယိၤၡဖးန့ၣ် ပယီၤကိးဝဲဒၣ်လၢ ၡဖးယီၤ ယိၤတဖၣ်န့ၣ် ပှၤတနီၤနီၤဒ်ကထံၣ်ပှဲၤဒၣ်လီၤ. ဘၣ်ဆၣ်ပှၤတနီၤနီၤဒ်န့ၣ်တမ့ၢ်လၢအကထံၣ်ပှဲၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢဆၣ်ဖိကီၢ်ဖိတမံၤအံၤန့ၣ် မ့ၢ်ဆၣ်ဖိကီၢ်ဖိလၢအဂံၢ်စၢ်ဘါစၢ် အဝဲသ့ၣ်တဖၣ်န့ၣ် ဒ်သိးဒီး သ့ၣ်ညါလီၤအသးလၢအဂံၢ်စၢ်ဘါစၢ်အဃိသတးန့ၣ် ဖဲလၢဒုၣ်ဒါတၢ်ကီတၢ်ခဲမ့ၢ်ကဟဲဘၣ်အီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်အတၢ်အိၣ်တၢ်ဆိးအလီၢ်လၢလၢၢ်ကအိအပူၤန့ၣ်လီၤ. ပထံၣ်ဘၣ်အဝဲန့ၣ် မ့ၢ်တၢ်လၢအကပုာ်လုးဖိ ဒီးဃ့ၢ်ဝဲတသ့ဘၣ်. အဃိသတးန့ၣ်ဒီးလၢအဝဲအဂီၢ်န့ၣ် ဃုဝဲဒၣ်တၢ်ပူၤဖျဲးလၢအမ့ၢ်ဝဲဒၣ် ကအိၣ်တဒၢဝဲဒၣ်လၢလၢၢ်ကအိအပူၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ဘၣ်ကွၢ်ပဝဲပှၤခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်နီၤ ထီဘိန့ၣ် ပလီၤဂာ်ဒီးယိၤၡဖးသ့ၣ်တဖၣ်နီၤ, ပမ့ၢ်ပှၤလၢဂံၢ်စၢ်ဘါစၢ်လီၤ. ပတဲလၢပနာ်ကစၢ်ယွၤလီၤ. ဘၣ်ဆၣ်သနာ်က့န့ၣ်ဒီး ဖဲလၢတၢ်ကိၢ်တၢ်ဂီၤတၢ်ကီတၢ်ခဲဟဲဘၣ်ပှၤအဆၢကတီၢ်န့ၣ် ပဂံၢ်ဆူၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ်ဒီး အါစုအါဘျီန့ၣ် ပအိၣ်ဒီးတၢ်ဂံၢ်စၢ်ဘါစၢ် ဒီးမုၣ်ကီၤလံၢ်မၤနၢၤပှၤ လ့ပစီပှၤ ညီကဒၣ်န့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢကွၢ်လိဝဲဒၣ်ယိၤၡဖးသ့ၣ်တဖၣ်နီၤ, ပမ့ၢ်ဂံၢ်စၢ်ဘါစၢ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ပာ်ဒိၣ်ကစၢ်ယွၤ, ဒီးပကဘၣ်ပျဲကစၢ်ယွၤဒီတဒၢပှၤ လၢပတၢ်အိၣ်မူပတၢ်လဲၤခီဖျိ, ဒ်သိးဒီးပကမ့ၢ် တၢ်လၤတၢ်ကပီၤလၢကစၢ်ယွၤအဂီၢ်, ဒ်သိးဒီးပကပူၤဖျဲးလၢလရာ်တၢ်နးတၢ်ဖှီၣ်အဂီၢ်, ဒ်သိးဒီးပကပူၤဖျဲးလၢဟီၣ်ခိၣ်တၢ်ကွၢ်ဆၢၣ်မဲာ်အဂီၢ်န့ၣ် ပကဘၣ်ဟံးန့ၢ်ဝဲဒၣ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ပကဘၣ်သန့ၤပသးလၢအီၤ, ဒီးဖဲလၢပသန့ၤပသး ပဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်အဆၢကတီၢ်န့ၣ် ပကဒိးန့ၢ်ဘၣ်ဝဲဒၣ်တၢ်ကဟုကယာ်တၢ်ပူၤဖျဲးအလီၢ်န့ၣ်လီၤ. ဖဲဝံယၡါယၤအဆၢဒိၣ် 26 အဆၢဖိ 4 န့ၣ် ပာ်ဖျါထီၣ်ဝဲဒၣ်, သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်ထူယိာ်အိၣ်ဝဲတဖျၢၣ်လီၤ. ဒီးတၢ်နီၤဖးသၢန့ၣ် ပာ်ဖျါထီၣ်ဒၣ်လၢဒွဲၣ်န့ၣ်လီၤ. ဖဲကတိၤဒိအဆၢဒိၣ် 30 အဆၢဖိ 27 နီၤ, တၢ်လၢဒွဲၣ်အူတြၤဧိၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် အစီၤပၤတအိၣ်ဘၣ်, ဘၣ်ဆၣ်ဟးဝဲဒၣ်တဖုတဖုနီၤ, အဝဲသ့ၣ်တဖၣ်ဟးဝဲဒၣ်ဃူဃူဖိးဖိး ဒီးလံာ်စီဆှံပာ်ဖျါဝဲဒၣ်လၢ ဒွဲၣ်န့ၣ် အစီၤပၤတအိၣ်အခီပညီန့ၣ် မ့ၢ်ပှၤလၢပှၤပၢအီၤပှၤဆှၢအီၤတအိၣ်ဘၣ်. အဝဲ ပှၤလၢကကဲခိၣ်ကဲနၢ်ဒီးအဖီခိၣ်စ့ၢ်ကီးတအိၣ်ဘၣ်နီၤ. ဘၣ်ဆၣ်သနာ်က့အဝဲသ့ၣ်တဖၣ်န့ၣ်နီၤ ဖဲလၢ ဟးဝဲတဖုဘၣ်တဖုအဆၢကတီၢ်န့ၣ်နီၤ ပာ်ဖျါထီၣ်ဝဲဒၣ်လၢ မ့ၢ်ဝဲဒၣ်တၢ်ဃူတၢ်ဖိး တၢ်ပာ်သးတဖျၢၣ်ဃီ အိၣ်ဒီးတၢ်ဒိကနၣ်လိာ်သးန့ၣ်လီၤ. ဖဲလၢကလံၤအူအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဒံးကွံာ်ဝဲဒၣ်တပူၤဃီ ဒီးဖဲလၢတၢ်အီၣ်တၢ်အီအအိၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် အီၣ်ဝဲဒၣ်ဃူဃူဖိးဖိးန့ၣ်လီၤ. အဃိသတးန့ၣ်ဒီး ပဝဲပှၤစူၢ်က့ၤနာ်က့ၤယွၤသ့ၣ်တဖၣ် ပကဘၣ်သ့ၣ်ညါလၢ ဖဲလၢကစၢ်ခရံာ်ဂဲၤဆၢထၢၣ်သမူက့ၤ သမူထီၣ်က့ၤ ဒီးတချုးက့ၤထီၣ်ဆူမူခိၣ်ဒံးဘၣ်န့ၣ် အဝဲမၢလီၤဝဲဒၣ်သးစီဆှံ လၢကမၤစၢၤအပျဲၢ်တဖၣ် ဒ်သိးဒီးကဆှၢဝဲဒၣ် ဒ်သိးဒီးကဆှၢလီၤန့ၢ်ဝဲဒၣ်သးစီဆှံ လၢကပၢကဆှၢ ခံဘံၣ်ကယၤဘၢဝဲဒၣ် ပဝဲပှၤသ့ၣ်တဖၣ်န့ၣ်လီၤ. သးလၢအဘၣ်ဃးဒီးတၢ်မုာ်တၢ်တီအံၤန့ၣ် မ့ၢ်ဝဲဒၣ်သးစီဆှံန့ၣ်လီၤ. သးစီဆှံန့ၣ် ပထံၣ်အီၤလၢပမဲာ်တသ့ဘၣ်. ဘၣ်ဆၣ်သနာ်က့န့ၣ်ဒီး ပပလၢၢ်ဘၣ်အီၤလၢအမ့ၢ်ဝဲဒၣ် ယွၤအသးစီဆှံန့ၣ် အိၣ်ဒီးပှၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံပာ်ဖျါထီၣ်ဝဲဒၣ်လၢ ပကဘၣ်အိၣ်မူဒ်ကစၢ်ယွၤအကလုၢ်ကထါတၢ်နဲၣ်ပှၤအသိး လၢတၢ်သးတဖျၢၣ်ဃီ လၢတၢ်ဃူတၢ်ဖိး အိၣ်ဒီးတၢ်ဒိကနၣ်လိာ်သကိးပသး ဒ်ဒွဲၣ်ဧိၤအသိးန့ၣ်လီၤ. ဖဲတၢ်စံးထီၣ်ပတြၢၤယူၢ် 90 အဆၢဖိ 12 န့ၣ် ပာ်ဖျါထီၣ်ဝဲဒၣ်, နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ပကဘၣ်ဂံၢ်ထီၣ်ဒွးထီၣ်က့ၤပမုၢ်နံၤမုၢ်သီသ့ၣ်တဖၣ်, ဒီးပကဒိးန့ၢ်ဘၣ်က့ၤသးလၢအကူၣ်တၢ်သ့အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဖးကစၢ်ယွၤအကလုၢ်ကထါန့ၣ်လီၤ. တၢ်နီၤဖးလွံၢ်န့ၣ် စံးဘၣ်ပှၤဝဲဒၣ်လၢ ဒီလ့ၣ်နီၤ, ကတိၤဒိအဆၢဒိၣ် 30 အဆၢဖိ 28 န့ၣ် ပာ်ဖျါထီၣ်ဝဲဒၣ်လၢ ဒီလ့ၣ်န့ၣ် အဝဲန့ၣ် ဆှံကၤတၢ်လၢအစု ဒီးအိၣ်ဝဲဒၣ်လၢစီၤပၤအနူၢ်, ဒီးဒီလ့ၣ်န့ၣ် ပှၤထံၣ်ဘူးအီၤကိးဂၤဒဲး, ဒီးပှၤသ့ၣ်ညါအီၤလီၤ. အိၣ်ဝဲဒၣ်လၢပှၤထူးပှၤတီၤအဟံၣ်, ဒ်န့ၣ်အသိးအိၣ်စ့ၢ်ကီးဝဲဒၣ်လၢပှၤဖှီၣ်ဖိယာ်ဖိအဟံၣ်, အိၣ်စ့ၢ်ကီးဝဲဒၣ်လၢတၢ်သူၣ်ထီၣ်, အိၣ်စ့ၢ်ကီးဝဲဒၣ်လၢစီၤပၤအနူၢ်အစီၤန့ၣ်လီၤ. ဖဲပှၤဟီၣ်ခိၣ်ဖိအိၣ်ဝဲအလီၢ်န့ၣ် ဒီလံာ်သ့ၣ်တဖၣ်န့ၣ်အိၣ်ဝဲဒၣ်လီၤ. အဃိသတးန့ၣ်ဒီးလံာ်မၤကူး အဆၢဒိၣ်16 အဆၢဖိ15န့ၣ် ပာ်ဖျါထီၣ်ဝဲဒၣ် လၢဟီၣ်ခိၣ်ဒီဘ့ၣ်ညါ ဒီးစံၣ်တဲၤတဲလီၤတၢ်သးခုကစီၣ် လၢကယဲၢ်တၢ်ဘၣ်တ့သးခဲလၢာ်တဂၤလၢ်လၢ်န့ၣ်တက့ၢ်. ပှၤခရံာ်ဖိန့ၣ် ကြၢးအိၣ်ဝဲဒၣ်လၢတၢ်လီၢ်ကိးပူၤဒဲး, ဒီးဖဲလၢအဝဲသ့ၣ်တဖၣ်အိၣ်ဝဲဒၣ်လၢတၢ်လီၢ်ကိးပူၤဒဲးန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢစံးဝဲဒၣ် ကစၢ်ခရံာ်အတၢ်သးခုကစီၣ် တၢ်သးခုကစီၣ်အတၢ်ဖံးတၢ်မၤန့ၣ် မ့ၢ်ဝဲဒၣ်မူဒါဖးဒိၣ်လၢကစၢ်ယွၤဟ့ၣ်အပှၤန့ၣ်လီၤ. ဖဲလၢပနာ်ကစၢ်ယွၤအဆၢကတီၢ်န့ၣ် ပမ့ၢ်ပှၤလၢအမၤတၢ်သးခုကစီၣ်အတၢ်ဖံးတၢ်မၤသ့ဝဲဒၣ်န့ၣ်လီၤ. နၤလၢနလီၢ် ယၤလၢယလီၢ် တမ့ၢ်ထဲလၢပှၤဖျိလံာ်စီဆှံကၠိမး ပှၤမၤတၢ်သးခုကစီၣ်သ့ဘၣ်. ပဝဲကိးဒံနီၢ်ဂၤဒဲး ပမ့ၢ်ယွၤအပှၤမၤသကိးတၢ်အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအမၤသကိးတၢ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. ဖဲလၢပအိၣ်လၢတၢ်လီၢ်တတီၤဘၣ်တတီၤန့ၣ်ဒီး ပကအိၣ်ဘၣ်လၢပှၤပှိၢ်ဖိယာ်ဖိအကျါ, ပကအိၣ်ဘၣ်စ့ၢ်ကီးလၢပှၤထူးပှၤတီၤအကျါ, ပကအိၣ်စ့ၢ်ကီးလၢပှၤအံၣ်တဃာ်ဖိအကျါ, ပကအိၣ်စ့ၢ်ကီးလၢပှၤသူခိၣ်ဖိသ့ၣ်တဖၣ်အကျါန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲပတုၤအိၣ်အလီၢ်န့ၣ် ပကဘၣ်ဒုးသ့ၣ်ညါပှၤလၢ ကစၢ်ခရံာ်အတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. ဖဲလံာ်ယိၤဟၣ်အဆၢဒိၣ်14 အဆၢဖိ12 ပာ်ဖျါထီၣ်ဝဲဒၣ်, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဃိသတးန့ၣ်ဒီး အလီၢ်အိၣ်ဝဲဒၣ်လၢပကဘၣ်မၤ တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်ဖိလၢအိၣ်ဒီးပှၤ ဒ်သိးဒီးကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. လၢခံကတၢၢ်န့ၣ် အဲၣ်ဒိးစံးဝဲဒၣ်ဒ်အံၤန့ၣ်လီၤ. တၢ်ဂ့ၢ်လၢစံးဘၣ်ပှၤ, စံးဘၣ်ဆၣ်ကူၣ်သ့ဒိၣ်မး, စံးဘၣ်ဆၣ်ကူၣ်သ့ဒိၣ်မး. လံာ်1ပ့းတရူးအဆၢဒိၣ်4 အဆၢဖိ7န့ၣ် ပာ်ဖျါထီၣ်ဝဲဒၣ်လၢ မုၢ်နံၤခံကတၢၢ်ဘူးထီၣ်လံနီၤ, ပကဘၣ်ပာ်ပသးသပှၢ်ပှၢ်, ပကဘၣ်ဆိးသီ ဒီးပကဘၣ်ဘါထုကဖၣ်န့ၣ်လီၤ. အဝဲအံၤမ့ၢ်ဒၣ် တၢ်အတံၤအနီၢ် ဒီးမ့ၢ်စဲဃဲးလၢပကဘၣ်မၤအီၤန့ၣ်လီၤ. မ့ၢ်ဒၣ်တၢ်ဟ့ၣ်ပလီၢ်ပှၤ ခီဖျိလံာ်စီဆှံတဲပှၤတၢ်မ့ၢ်တၢ်တီသ့ၣ်တဖၣ် ဒ်တၢၢ်ဖိသ့ၣ်တဖၣ်အသိးန့ၣ် ပကဘၣ်မ့ၢ်ပှၤသ့ၣ်တဖၣ် လၢပာ်ဖှိၣ်ပာ်တံၢ်ဝဲဒၣ်ကစၢ်ယွၤအကလုၢ်ကထါ, ပကဘၣ်အိၣ်ဒီးတၢ်ဃူတၢ်ဖိး, ပကဘၣ်မၤသကိးတၢ်အဂ့ၤကတၢၢ်, ဒ်ယိၤၡဖးအသိးန့ၣ် ပတၢ်သန့ၤအလီၢ်န့ၣ် ကဘၣ်မ့ၢ်ဝဲဒၣ်ကစၢ်ယွၤ, ဒီးပတၢ်ကဟုကယာ်, ပတၢ်အံးထွဲကွၢ်ထွဲအလီၢ်စ့ၢ်ကီး ကဘၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. ဒ်ဒွဲၣ်တဖၣ်အသိး လၢတၢ်ဃူတၢ်ဖိးလၢတၢ်သးတဖျၢၣ်ဃီအဂီၢ်န့ၣ် ပကဘၣ်ဒိကနၣ်လိာ်သကိးပသး, ဒီးပကဘၣ်မူထွဲ, ဒီးပကဘၣ်မၤထွဲ ဒ်သးစီဆှံအတၢ်နဲၣ်ပှၤကျဲအသိးန့ၣ်လီၤ. ပဝဲပှၤခရံာ်ဖိ ပအိၣ်လၢ တၢ်လီၢ်ကိးပူၤဒဲး ပကဘၣ်မူ ဒ်ဒီလံာ်အသိးန့ၣ် ပဝဲပှၤခရံာ်ဖိကိးဒံနီၢ်ဂၤဒဲးန့ၣ် ဖဲပအိၣ်အလီၢ်န့ၣ် ပကဘၣ်မူ ဒီးပကဘၣ်မၤလၤကပီၤက့ၤကစၢ်ယွၤန့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢဆိးသီ ဒီးဘါထုကဖၣ်သပှၢ်ပှၢ်ကတၢၢ်လီၤ. တၢ်ဆၢကတီၢ်ဘူးထီၣ်လံ, မုၢ်နံၤခံကတၢၢ်ကဟဲဝဲဒၣ်န့ၣ် ပသမၢအလီၢ်တအိၣ်ဘၣ်. အဃိသတးန့ၣ်ဒီး ဒ်သိးဒီး ပတၢ်အိၣ်မူ ပကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢယွၤအဘီအမုၢ်အဂီၢ်န့ၣ် အလီၢ်အိၣ်ဝဲဒၣ် ဒ်ကစၢ်ယွၤတ့လီၤပာ်လီၤဝဲဒၣ် တၢ်ဖိလံၤဖိဃၢ် ဆၣ်ဖိကီၢ်ဖိသ့ၣ်တဖၣ်အသိးန့ၣ်ဒီး ပကဘၣ်ဟံးန့ၢ်တၢ်မၤလိ ဒီးပကဘၣ်အိၣ်မူထွဲမၤထွဲဝဲအံၤန့ၣ် လံာ်တၢ်ကတိၤဒိ ဟ့ၣ်ဒုးသ့ၣ်နီၣ်ထီၣ်က့ၤပှၤ ဒီးဟ့ၣ်ဒုးပလီၢ်ပှၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်သ့ၣ်တဖၣ် ဒီးယွၤသးမုၣ်စီဆှံကဒုးနၢ်ပၢၢ်အါထီၣ်ပဝဲကိးဒံနီၢ်ဂၤဒဲး ပကအိၣ်မူယိာ်ထီၣ်လၢတၢ်နာ်အါထီၣ်လၢတၢ်စံးဘျုးယွၤ မူဒီးမၤလၤကပီၤသကိးကစၢ်ယွၤ လၢပလီၢ်ပကျဲပသနၢၣ်ဒၣ်ပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢတဟါညါအံၤ အဝဲဒၣ်ဟ့ၣ်ဂံၢ်ဟ့ၣ်ဘါပှၤလၢယွၤကလုၢ်ကထါဒီးယနာ်လၢကကဲထီၣ်ဝဲဒၣ် သးအတၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. အခဲအံၤပကအိၣ်ဒီးတၢ်ထၢဖှိၣ် ဖဲန့ၣ်အဆၢကတီၢ်ပကနၢ်ဟူဘၣ်တၢ်သးဝံၣ်လၢပဝဲကရူၢ်တၢဖိသ့ၣ်တဖၣ် အဆိန့ၣ်ပှၤကလုၢ်ထီၣ်န့ၢ်ပှၤတၢ်မၤဘူၣ်လၢ ပသရၣ်မုၣ်ဖိန့ၢ်စ့န့ၣ်လီၤ. ပလုၢ်ထီၣ်သကိးတၢ်မၤဘူၣ်, အိၣ်လၢမူခိၣ်တၢ်အဲၣ်ပၢ်သးဘိစီဆှံယွၤကစၢ်လၢမူခိၣ်ယွၤဧၢ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်နီၢ်မးန့ၣ်လီၤ. ပသ့ၣ်ညါလၢနအဲၣ်ပှၤ နဆိၣ်ဂ့ၤပှၤထီဘိလီၤ. ပတၢ်အိၣ်မူပူၤ ပအိၣ်မူပလဲၤက့ၤဖံးမၤကအီၣ်ဘၣ်အီဘၣ်အဂီၢ်န့ၣ် ကစၢ်သးဘိယွၤဆိၣ်ဂ့ၤပှၤ, ဒီးကစၢ်သးဘိယွၤဟ့ၣ်ပှၤတၢ်အါမးန့ၣ်လီၤ. ဒီးလၢအကျါန့ၣ် ကစၢ်သးဘိဟ့ၣ်စ့ၢ်ကီးပှၤ ကျိၣ်ဖိစ့ဖိသ့ၣ်တဖၣ်လၢပကသူအီၤလၢပတၢ်အိၣ်မူလၢပကလဲၤက့ၤဖံးမၤအဂီၢ်စ့ၢ်ကီးန့ၣ်လီၤ. ဒီးပၢ်သးဘိစီဆှံယွၤကစၢ်လၢမူခိၣ်ယွၤဧၢ, လၢဟးဒီးဆၢကတီၢ်နၣ်ရံၣ်ခဲအံၤ ဒ်ပအိၣ်ဒီး အသီ 40 တၢ်ဘူၣ်တၢ်ဘါအဆၢကတီၢ် ဒီးဟးဒီးဆၢကတီၢ်နၣ်ရံၣ်အံၤ မ့ၢ်ဝဲဒၣ် 11 သီ ဒီးပန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်အဂ့ၤမး လၢပကဟဲပာ်ဖှိၣ်ထီၣ်ပသးဒီးဘူၣ်ထီၣ်ဘါထီၣ်သကိးယွၤအဃိတၢ်ဘျုးဒိၣ်မးန့ၣ်လီၤ. ဒီးလၢပတၢ်ဟဲဘူၣ်ထီၣ်ဘါထီၣ်ယွၤလၢဟးဒီးဆၢကတီၢ်နၣ်ရံၣ်ခဲအံၤန့ၣ် ပတဟဲကလီစ့ၢ်ကီးဘၣ်, ပဟဲစိာ်ဃုာ်ဒီးတမၤဘူၣ်ဖိသ့ၣ်တဖၣ်တဆံးတက့ၢ်န့ၣ်လီၤ. ဒီးတမၤဘူၣ်ဖိသ့ၣ်တဖၣ်န့ၣ် ကဟဲဝဲဒၣ်လၢကျဲအဘိန့ၣ်လီၤ. မ့ၢ်တကဆှီဘၣ်ဒီး ပဃ့ကညးလၢကစၢ်သးဘိ ကသ့ဝဲမၤကဆှီအီၤ ဒီးတူၢ်လိာ်ဘၣ်အီၤလၢခရံာ်ဘၣ်မူတၢ်ဒိၣ်ထီၣ်လဲၤထီၣ်အဂီၢ်ကသ့ဝဲန့ၣ် လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤနီၣ်န့ၣ်လီၤ. ဒီးကစၢ်သးဘိကဆိၣ်ဂ့ၤဆိၣ်ဝါဘၣ်စုဖိလၢအဟ့ၣ်တၢ်ကိးခီဒဲး, ပဟ့ၣ်တၢ်ဒီးပသုတသးပံထွဲအခံတဂ့ၤ, မ့မ့ၢ်တခီ ပကသ့ဟ့ၣ်တၢ်အါန့ၢ်အါန့ၢ်အလီၢ်, ဒီးပကသ့ဘၣ်ဘျုးဘၣ်ဖှိၣ်လၢယွၤလၢပတၢ်အိၣ်မူအပူၤထီဘိ ကသ့န့ၣ်လိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပၢ်ဧၢ, ပလၢ်ကလီန့ၣ် ပတၢ်ဂံၢ်စၢ်ဘါစၢ် ဆိၣ်ဂ့ၤဘၣ်တမၤဘူၣ်ဖိသ့ၣ်တဖၣ်, ဒီးဆိၣ်ဂ့ၤဘၣ်စုဖိလၢအဟ့ၣ်တၢ်ကိးခီဒဲးန့ၣ်တက့ၢ်. လၢခရံာ်မံၤဃိပဃ့ဒီးစံးဘျုးက့ၤနၤလီၤ ပၢ်လၢမူခိၣ်ယွၤဧၢ. စံးဘျုးဘၣ်က့ၤ ပရူးတၢဖိသ့ၣ်တဖၣ် လၢဟ့ၣ်ထီၣ်တၢ်သးဝံၣ်ဖိလၢအမုာ်န့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်အဆၢကတီၢ်, တချုးလၢတၢ်ထုကဖၣ်ဒံးဘၣ်န့ၣ် ပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်အစုပူၤ လၢတၢ်ဘိးဘၣ်သ့ၣ်ညါမ့ၢ်ဂ့ၤ, တၢ်ထုကဖၣ်အဂ့ၢ်အကျိၤမ့ၢ်ဂ့ၤန့ၣ်လီၤ. ပစံးဘျုးက့ၤကစၢ်ယွၤလၢတၢ်ခဲလၢာ်အဖီခိၣ်, လၢတဟါညါအံၤ လ့တၢ်အတၢ်ဘူၣ်တၢ်ဘါ 11 ဟါ ပအိၣ်ဒီး ပလီၤဆီဒၣ်တၢ် ပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢတၢ်သုးကျဲၤန့ၢ်ပှၤ ကရူၢ်တၢ ဒီးတဟါညါအံၤပထံၣ်ဘၣ် ပဒီပုၢ်ဝဲၢ်သ့ၣ်တဖၣ် ပခိၣ်ပနၢ်သ့ၣ်တဖၣ် တၢ်သူၣ်သးဆၢဒီးတၢ်မၤလၤကပီၤကစၢ်ယွၤခီဖျိလၢကစၢ်အကလုၢ်ကထါ လၢပနၢ်ဟူလၢကနဲၣ်ပကျဲစ့ၢ်ကီးလၢတဟါညါအံၤလၢကစၢ်စံးတၢ်ဘၣ်တ့သ့ၣ်တဖၣ်လၢပကမၤလိ ဒီးသူၣ်လီၤပသးအဃိ ပစံးဘျုးကစၢ်ယွၤဒိၣ်မး. ဒီးတကးဒံးဘၣ် ပအဲၣ်ဒိးဘိးဘၣ်သ့ၣ်ညါဆိစ့ၢ်ကီးဝဲဒၣ် ခဲမုၢ်ဆ့ၣ်ဟါခီဒုးအိၣ်ဝဲဒၣ်လၢကျဲးစၢးကရၢစုပူၤန့ၣ်လီၤ. ဒီးကျဲးစၢးကရၢခိၣ်နၢ်သ့ၣ်တဖၣ်အကသုးကျဲၤ ကတဲာ်ကတီၤန့ၢ်ပဝဲသ့ၣ်တဖၣ်လၢဘၣ်ဃးဒီးသီလွံၢ်ဆံတၢ်ဘူၣ်တၢ်ဘါအံၤစ့ၢ်ကီးန့ၣ်လီၤ. မ့မ့ၢ်ဒၣ်လၢ Monday လၢအမ့ၢ်ဒၣ် 1 သီနံၤ, ကမ့ၢ်ဝဲဒၣ် 13 သီနံၤ, 13 သီနံၤ, ပှၤလၢ 13 သီသၢနံၤ ပှၤလၢကတီခိၣ်ရိၣ်မဲက့ၤဝဲဒၣ် သီလွံၢ်ဆံတၢ်ဘူၣ်တၢ်ဘါမ့ၢ်ဒၣ် ပဒ့မုၣ်သရၣ်မုၣ်စ့ဖီ ဒီးဒူၣ်ဖိထၢဖိသ့ၣ်တဖၣ်လီၤ. အဃိန့ၣ် ပကွဲမုာ်စ့ၢ်ကီးယွၤအပှၤမုၣ်သ့ၣ်တဖၣ်ကပာ်သူၣ်ပာ်သး လၢတၢ်ရ့လိာ်မုာ်လိာ်လၢသီလွံၢ်ဆံတၢ်ဘူၣ်တၢ်ဘါအံၤစ့ၢ်ကီးန့ၣ်လီၤ. ဒီးပအဲၣ်ဒိးဘိးဘၣ်သ့ၣ်ညါဆိစ့ၢ်ကီး ဒူၣ်ဖိထၢဖိသ့ၣ်တဖၣ် လီၤလီၤဆီဆီ ဒ်တနွံညါအံၤပအိၣ်ဒီး ခရံာ်အတၢ်အိၣ်ဖှိၣ် အနံၣ်သးခုလၢမ့ၢ် 24 ဂီၤတဂီၤ, ပအိၣ်ဒီးပခိၣ်ပနၢ်သ့ၣ်တဖၣ်, ပထံၣ်ဘၣ်လၢပသိး ပခိၣ်ပနၢ်သရၣ်မုၣ်ဒိၣ် ဒီးသရၣ်မုၣ်သ့ၣ်တဖၣ်, အဝဲခဲမုၢ်ဆ့ၣ်ဂီၤခီ ဒီပြဲဒ်လၢၢ်ဒိၣ်ခရံာ်တၢ်အိၣ်ဖှိၣ်လီၤ. ဒီးမ့မ့ၢ်လၢဂီၤခီ 7 နၣ်ရံၣ် morning devotion မ့ၢ်ဝဲဒၣ် ပဝဲဒၣ်လၢ ပသရၣ်မုၣ်ဘျုးသီလၢမ့ၢ်ဒၣ်ပသရၣ်မုၣ်ဒိၣ်ဖီလဲ, အဝဲမ့ၢ်ယသရၣ်မုၣ်လီၤ. အဃိန့ၣ် တဘျီဘျီမ့ၢ်ယဘၣ်ကိးမံၤလၢပျဲၢ်တခါအံၤစ့တဘၣ်က့ နၢ်ဟူ ယသ့ၣ်ညါပစးကအမံၤအါထီၣ်သရၣ်မုၣ်ကြံးကြံး, ယသ့ၣ်ညါအါထီၣ်အမံၤသီတခါအဃိန့ၣ် ခဲမုၢ်ဆ့ၣ် အဝဲဒၣ်တၢ်အုၣ်သးမ့ၢ်ဂ့ၤ, ဒီးတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, အိၣ်လၢပသရၣ်မုၣ် ဒီးပှၤမၤသကိးတၢ်သ့ၣ်တဖၣ်အစုပူၤ လၢဂီၤခီတၢ်ဘူၣ်တၢ်ဘါ ဒီးဂီၤခီတၢ်ဘူၣ်တၢ်ဘါကအိၣ်စ့ၢ်ကီးဝဲဒၣ်ဒီး တၢ်အံၤန့ၣ် ဒိးဘျၢထံ ဒီးတကးဒံးဘၣ်ကအိၣ်စ့ၢ်ကီးဝဲဒၣ်ဒီး ဂီၤခီတၢ်တူၢ်လိာ်တၢ်အီၣ်တၢ်အီစ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါဆိ အနၣ်ရံၣ် 10 လၢမ့ၢ်ဒၣ်မုၢ်ဂီၤ နၣ်ရံၣ် 10 တၢ်ဘူၣ်တၢ်ဘါ ဆၢကတီၢ်ဒ်န့ၣ် ပဝဲသ့ၣ်တဖၣ်ပကမၤသကိးတၢ် လီၤဆီဒၣ်တၢ်ပှၤလၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ ဒ်မ့ၢ်ဒၣ် ပထံၣ်သရၣ်ဒိၣ်န့ၣ်မူ အဝဲဒၣ်ဟဲတုၤလံ ဒီး ပဆိကမိၣ်ပသးပာ်အဝဲသ့ၣ်အ family လၢ ပမၤတူၢ်က့ၤဟံၣ်ဘၣ်ဆၣ် အဝဲသ့ၣ်ဂၤအဆင်ပြေန့ၢ်လၢမၤဟဲဆၢဟံၣ်လီၤ. ကိးဝဲဒၣ်ဖဲန့ၣ်ခဲလၢာ်လီၤ. အဃိန့ၣ် ပသရၣ်မုၣ်သၢဂၤန့ၣ် ကဘၣ်အိၣ်က့ၤလၢဟံၣ်လံတပၤတဖျၢၣ် လၢမ့ၢ်ဒၣ် ပမၤတူၢ်က့ၤဟံၣ်န့ၣ်လီၤ. ဟံၣ်ဒ်န့ၣ်အိၣ်ဒၣ်ဘူးဒီးသးလီၤ. အဃိန့ၣ် တၢ်ကတၢ်ဘူၣ်တၢ်ဘါမ့ၢ်ဝံၤဒီး အဝဲသ့ၣ် ကဟံးန့ၢ်တၢ်ကတဲာ်ကတီၤတၢ်အီၣ်စ့ၢ်ကီးမ့ၢ်တၢ်လၢ ပအဲၣ်ဒိးဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ဒီးပသးခု လၢပခရံာ်တၢ်အိၣ်ဖှိၣ်တဘျီအံၤ ပှၤသူၣ်အိၣ်သးအိၣ် ဒီးဟဲသကိးအဃိန့ၣ် ခဲမုၢ်ဆ့ၣ်စ့ၢ်ကီး ပဝဲသ့ၣ်တဖၣ် ဟဲဘါယွၤဒီနံၤမၤလီၤမံခိၣ်တ့ၢ်လီၤ. ပာ်တ့ၢ်စးဟံၣ်ခးဃာ်အသီၣ် မ့ၢ် ဒီးဂီၤခီစးထီၣ်လၢဂီၤခီ မုၢ်ကဘူၣ်သကိးဘါသကိးယွၤအိၣ်လၢကစၢ်ယွၤအဂၢၤပူၤ ဒီးရ့လိာ်မုာ်လိာ်သးလၢတၢ်ကစၢ်ကလုၢ်ကထါတကးဒံးဘၣ်လၢတၢ်အီၣ်တၢ်အီ မဆါစ့ၢ်ကီး အိၣ်စ့ၢ်ကီးဒီးတၢ်ဘူၣ်တၢ်ဘါ တၢ်ရ့လိာ်မုာ်လိာ်သးတကးဒံးဘၣ် ပိာ်ထွဲလီၢ်ခံလၢဘူၣ်သ့ၣ်နီၣ်စီဆှံ ဒီးဟံၣ်တၢ်ဘါအိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်တၢ်လၢပအဲၣ်ဒိးပာ်ဖျါ မ့မ့ၢ်ပၢ်သ့ၣ်တဖၣ်အဂီၢ် တၢ်မၤလိကစၢ်အကလုၢ်ကထါန့ၣ် ဘၣ်ဝဲဒၣ်လၢဟံၣ် ဒီးပှၤလၢကဟ့ၣ်ခီဟ့ၣ်နီၤဒ်မ့ၢ်ဒၣ်ပတံၤသးဒိၣ်န့ၣ်မူန့ၣ်လီၤ. အဃိန့ၣ် မ့ၢ်တၢ်တခါလၢပအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး ဒီးပကွဲမုာ်ဆိစ့ၢ်ကီး Monday ဒီပြဲအိၣ်ဝဲဒၣ် ပကွၢ်သးသရၣ်မုၣ်သ့ၣ်တဖၣ်လၢတမၤဘၣ်ကမၤဝဲ 7 နၣ်ရံၣ် ပအိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ အဃိန့ၣ် ပကွဲမုာ်စ့ၢ်ကီးပှၤကိးဂၤဒဲးလၢ Monday ဂီၤခီစ့ၢ်ကီးန့ၣ်လီၤ. အအံၤမ့ၢ်တၢ်လၢပအဲၣ်ဒိးပာ်ဖျါထီၣ်လီၤ. တနံၤညါအံၤ ပှၤလၢအချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤန့ၣ် ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပအိၣ်ဒီးပဖိခွါလၢအမ့ၢ်ဒၣ် tourist လၢအဝဲဒၣ်ပှဲၤထီၣ်ဝဲဒၣ် 25 နံၣ် သ့ၣ်နီၣ်ဘါထုကဖၣ်လၢအဂီၢ် ဒီးတကးဒံးဘၣ် မ်ကဒီပြဲခါန့ၣ် ဝဲဘိးဘၣ်သ့ၣ်ညါအိၣ်ဒံးတဂၤခံဂၤဒံး အဃိန့ၣ် ပဒီပုၢ်ဝဲၢ်လၢကဘူၣ်ထူဘါ ကဘါထုကဖၣ်ဒံး သ့ၣ်နီၣ်ဘါထုကဖၣ်ပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတကးဒံးဘၣ် ပစံးဘျုးက့ၤယွၤ လၢပခရံာ်တၢ်အိၣ်ဖှိၣ်တၢ်မၢလီၤ တၢ်ပျၢ်ကၠိ တနံၤညါအံၤဒ်ပဝဲဒ် ပတဲတၢ်ဘျုးမးတသ့ဒံးဘၣ်. ဘၣ်မနုၤလဲၣ် အဆိကတၢၢ်တနံၣ်လီၤ. သရၣ်မုၣ်တကျါနာ်က့ ပလဲၤကွၢ်ဝဲဒၣ် တၢ်အိၣ်သးတၢ်မၤသးလၢပကွၢ်ဒ် တၢ်ဒ်သနၢၣ်ဒ်လိၣ်ဝဲဒၣ် အါမးလၢပှၤမၤဂ့ၤထီၣ်အိၣ်ဝဲဒၣ် ဘၣ်ဆၣ်ဒ်လဲၣ်ဂ့ၤ ဝံၤဝဲဒၣ်ဂ့ၤဘၣ်ဘၣ်အဃိ ပစံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ပသးခု ဒီးပဆၢထံၣ်လိာ်ဘၣ်ပှၤကိးဂၤဒဲး ခဲမုၢ်ဆ့ၣ် ယနၢ်ပၢၢ်တၢ်ပဒီပုၢ်ဝဲၢ်လၢဝ့ၢ်တကူၣ်တနီၤ စ့ၢ်ကီးအဝဲသ့ၣ်ကဟဲဝဲဒၣ် ကွၢ်ဖဲဟဲတုၤဆဲးဟဲစ့ၢ်ကီး အဂ့ၢ်ဒ်လဲၣ် မ့ၢ်ခရံာ်တၢ်အိၣ်ဖှိၣ်လၢတၢ်တူၢ်လိာ်ပှၤကိးဂၤဒဲးလၢတၢ်ရ့လိာ်မုာ်လိာ် တၢ်ဟံးန့ၢ်နီၢ်သးဂံၢ်ဘါမ့ၢ်ဂ့ၤ နီၢ်ခိတၢ်ကတဲာ်ကတီၤခဲလၢာ်ခဲဆ့လၢလၢပှဲၤပှဲၤန့ၣ်လီၤ. အဃိန့ၣ် ဒီပုၢ်ဝဲၢ်လၢသရိာ်ပူၤကဟဲသ့ၣ်တဖၣ်မ့ၢ်ဂ့ၤ ဒီပုၢ်ဝဲၢ်လၢကဘူၣ်သကိးဘါသကိးယွၤလၢ line ဖီခိၣ်သ့ၣ်တဖၣ်ခဲမုၢ်ဆ့ၣ် ပှၤကသ့ၣ်နီၣ်ဘါထုကဖၣ်တၢ်ခဲလၢာ် ကမ့ၢ်တၢ်ဟဲခီဖျိသးလၢကစၢ် ဒီးပဖိပလံၤသ့ၣ်တဖၣ်လၢပယီၤခရံာ်ကစၢ်တတုၤသ့ၣ်တဖၣ်မ့ၢ်အိၣ်ဘၣ်ဖုးဒီး ဝံသးစူၤဟဲ ဒီးရ့လိာ်မုာ်လိာ်သးဒီးပဝဲခရံာ်အတၢ်အိၣ်ဖှိၣ် ဂ့ၢ်ဒ်လဲၣ် ခရံာ်တၢ်အိၣ်ဖှိၣ်မ့ၢ်တၢ်တဖုဃီလီၤအဃိန့ၣ် ပှဲၤခွါဒဲးဖဲသ့န့ၣ်လီၤ. ဒီးတမ့ၢ်ထဲပကနၣ်စ့ၢ်ကီး ပခိၣ်ပနၢ်သမံသပျီသရၣ်သ့ၣ်တဖၣ်တၢ်သးဘၣ်. ပဝဲခရံာ်တၢ်အိၣ်ဖှိၣ်မ့ၢ်လၢပဘၣ်မၤစ့ၢ်ကီးတၢ်သးအဃိန့ၣ် တၢ်ဘူၣ်တၢ်ဘါမံဝံၤန့ၣ် ပဝဲသ့ၣ်တဖၣ် ပကကၠီသကိးခွါယဲၢ် လၢအမ့ၢ်တၢ်အိၣ်ဖှိၣ်မုၢ်နံၤတၢ်သးဝံၣ်လၢမုၢ်ဆါခီတယုၢ် ဒီးလၢဂီၤခီအဂီၢ်စ့ၢ်ကီးတယုၢ် ပှၤဒ်ပဟံးန့ၢ်န့ၣ် ဘူၣ်ဒါအတံၤကါတၢ်သးဝံၣ်ခွါယဲၢ်ခံယုၢ်လီၤ. အဃိန့ၣ် ပကပာ်သူၣ်ပာ်သး ပဒီပုၢ်ဝဲၢ်တနီၤနီၤဒ်ကၠီတ့ၢ်လံ ပဝဲတနီၤနီၤလၢ ပကမၤလီၤတံၢ်က့ၤ လၢတၢ်ထီၣ်တၢ်လီၤအဂီၢ်စ့ၢ်ကီး လၢတၢ်ထီၣ်လၢစ့ၢ်ဖီခိၣ်တမ့ၢ်တၢ်ထီၣ်စ့ၢ်ကီးလၢတမ့ၢ်လၢ တၢ်ထီၣ်ပသးအဂီၢ် တၢ်ထီၣ်လၢတၢ်ထီၣ်လၢ စမိၢ်ခိၣ်အံၤအဂီၢ်န့ၣ်လီၤ. အဃိန့ၣ် တဟါညါပဝဲသ့ၣ်တဖၣ် ပကမၤဝဲဒၣ် ပကကၠီသကိး မ့ၢ်တၢ်လၢပအဲၣ်ဒိး ပာ်ဖျါထီၣ်စ့ၢ်ကီးန့ၣ်လီၤ. တဟါညါပစံးဘျုးဘၣ်ပှၤကိးဂၤဒဲး လၢဟဲလၢဘူၣ်သကိးဘါသကိးယွၤဒီးသူၣ်ဘူၣ်သးလၢကစၢ်ခီၣ်ထံးမဲာ်ညါကိးဂၤဒဲး, ဒီးယွၤအပှၤမုၣ်သ့ၣ်တဖၣ်လၢဘူၣ်သကိးဘါသကိးယွၤဒီး ဒီပုၢ်ဝဲၢ်လၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤ ကစၢ်ဖိမုၣ်ခွါကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ ပသရၣ်ဒိၣ်လၢဘိးဘၣ်သ့ၣ်ညါန့ၢ်ပှၤတၢ်မ့ၢ်ဂ့ၤ, တၢ်ထုကဖၣ်အဂ့ၢ်အကျိၤမ့ၢ်ဂ့ၤ, ဒီးပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးစံးဘျုးဘၣ်က့ၤတဟါညါအံၤ သရၣ်သးမုာ်ပှၤမၤသကိးတၢ်ကိးဒံကိးနီၢ်ဂၤဒဲးလၢတၢ်ဘူၣ်တၢ်ဘါတကတီၢ်ဒီး ယွၤပှၤမုၣ်ကိးဂၤဒဲး လၢကသူၣ်ဘူၣ်သးလၢကစၢ်ခီၣ်ထံးမဲာ်ညါကိးဂၤဒဲး, ပှၤလၢဟဲလၢယွၤအမံၤမ်ဘၣ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. အခဲအံၤပကလဲၤလၢတၢ်ထုကဖၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီးပဝဲၢ်မုၣ်သရၣ်မုၣ်စၢ်လါမုၣ် အဝဲဒၣ်ကဃ့ဘါထုကဖၣ်, ဝံၤဒီးပကဆီၣ်ထွဲလၢဒိကနၣ်စၢ် မ့ၢ်ဝံၤဒီးပသရၣ်ဒိၣ် ပသရၣ်မုၣ်ဒိၣ် အဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ ဒုးတီၤလီၤယၤ လၢယွၤမ့ၢ်ဒၣ် မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒိၣ် ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်မ့ၢ် တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, တၢ်ဘျုးတၢ်ဖှိၣ်ကစၢ်ပပၢ်စီဆှံသးဘိယွၤဧၢ, မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤ ဒီးမၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤဃၣ်ဃၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မးန့ၣ်လီၤ. အဂ့ၢ်ဒ်အံၤ, ပအိၣ်ဒီးလံာ်တၢ်တၢ်ဘါ တဟါညါအံၤ ပှဲၤထီၣ်ဝဲဒၣ် 11 ဟါ, ဒီးပသ့ၣ်ညါလၢကစၢ်သးဘိယွၤဆိၣ်ဂ့ၤပှၤအိၣ်ဒီးပှၤအဃိဒီး ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ ပူၤဖျဲးဒီးတၢ်တြီမၤတံာ်တာ်အကလုာ်ကလုာ်, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ ပနၢ်ဟူဘၣ်စ့ၢ်ကီးကစၢ်အကလုၢ်ကထါတၢ်ဂံၢ်ဘါလၢ ပဒိးန့ၢ်ဘၣ်အီၤသ့ၣ်တဖၣ်အံၤစ့ၢ်ကီးန့ၣ်ဒီး ကကဲထီၣ်ဆှဲသးအတၢ်ဂံၢ်တၢ်ဘါလၢပသးသမူတၢ်လဲၤအဂီၢ်ကသ့, ဆိၣ်ဂ့ၤက့ၤနကလုၢ်ကထါ ဒီးဒုးမူလၢပှၤကိးဂၤဒဲးပပူၤတက့ၢ်. စံးဘျုးကစၢ်ဘျုးဖှိၣ်ဒိၣ်မးလၢတဟါညါအံၤပအိၣ်စ့ၢ်ကီးဒီး ကရူၢ်ခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်, ဒီးကရူၢ်တၢဖိသ့ၣ်တဖၣ် ပသ့ၣ်ညါလၢ အိၣ်ဒီးတၢ်သ့တၢ်လၢ်လၢဟ့ၣ်ထီၣ်ဝဲဒီးမၤလၤကပီၤတ့ၢ်လံကစၢ်သးဘိယွၤ, တနီၤန့ၣ်န့ၣ်ဒီးလၢတၢ်ပၢလီၢ်ဆ့ၣ်နီၤအလီၢ်, တနီၤန့ၣ်န့ၣ်လၢတၢ်ဟ့ၣ်ဂံၢ်ဟ့ၣ်ဘါကစၢ်ယွၤအကလုၢ်ကထါ, ဒီးတနီၤန့ၣ်န့ၣ် လၢတၢ်သးဝံၣ်စတြီၢ်ပတြၢၤမၤလၤကပီၤကစၢ်သးဘိယွၤအဃိဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ ကရူၢ်တၢဖိကိးဂၤဒဲးလၢတၢ်မၤသကိးတၢ်, ကစၢ်ဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်, စးထီၣ်လၢမိၢ်ပၢ်သူၣ်က့သးပှၢ်သူၣ်ဘီၣ်သးစၢ်ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး, မ့ၢ်ပှၤသ့ၣ်တဖၣ်လၢထိၣ်ဃူထိၣ်ဖိးလိာ်သကိးသး, ဒီးမၤလၤကပီၤကစၢ်သးဘိယွၤအဂ့ၤဒီးအဂ့ၤကတၢၢ်န့ၣ်ဒီး ကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤ, ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုခီဖျိလၢမၤလၤကပီၤဘၣ်ဒံးကစၢ်သးဘိယွၤအဃိန့ၣ်တက့ၢ်. ကစၢ်သးဘိယွၤဧၢ, ပချုးန့ၢ်ဝဲဒၣ်လံာ်တၢ်တၢ်ဘါ, ဒ်မ့ၢ်ဝဲဒၣ်ကစၢ်ခရံာ်ဂဲၤဆၢသမူထီၣ်က့ၤအမုၢ်နံၤန့ၣ် မ့ၢ်တၢ်သဂၢၢ်ဝဲဒၣ် မုၢ်နံၤတနံၤလၢ ပကစၢ်ခရံာ်မၤနၢၤတၢ်သံအဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢတဟါဘၣ်တဟါကစၢ်ဆှၢတ့ၢ်လံပှၤအသိးန့ၣ်ဒီး ဒ်အမ့ၢ်ဝဲဒၣ်တၢ်သဂၢၢ်ပကစၢ်ခရံာ်တၢ်ဂဲၤဆၢသမူထီၣ်က့ၤအမုၢ်နံၤအသိးန့ၣ်ဒီး တၢ်ကစီၣ်တဟါဘၣ်တဟါလၢပနၢ်ဟူဘၣ်စ့ၢ်ကီးန့ၣ်ဒီး ကမ့ၢ်တၢ်ကစီၣ်လၢဟ့ၣ်ပှၤသးအတၢ်ဂံၢ်တၢ်ဘါန့ၣ်တက့ၢ်. အဂ့ၢ်ဒ်အံၤ, ပကစၢ်ခရံာ်ဘၣ်တူၢ်တၢ်န့ၣ် တမ့ၢ်လၢအဝဲအဃိဘၣ်, မ့ၢ်ဒၣ်လၢပဃိ, မ့ၢ်ဒၣ်လၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်အဃိန့ၣ်လီၤ. သရၣ်ဒီးပနာ်သပှၢ်ကတၢၢ်စ့ၢ်ကီးလၢ ဒ်ကစၢ်ခရံာ်အိၣ်ကတဲာ်ကတီၤတ့ၢ်လံအသး ခီဖျိတၢ်ဒုၣ်တၢ်အီၣ်ဘါထုကဖၣ် ဒီးတၢ်လ့ပစီဘၣ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ဘၣ်လဲၤထီၣ်ဆူက့ၤသစ့ဝနၤအလီၢ်ဘါထုကဖၣ် အပျဲၢ်အဘီၣ်သ့ၣ်တဖၣ်မံ, ဒီးတဘျီဃီန့ၣ်န့ၣ်ဒီး ပသ့ၣ်ညါလၢကစၢ်ခရံာ်နၢ်ပၢၢ်အဝဲသ့ၣ်တဖၣ်လီၤ. စံးဝဲဒၣ် သးတမံၤလၢအသးအိၣ်မ့မ့ၢ် သးတမံၤအသးအိၣ်တၢ်မ့မ့ၢ်တၢ်ဖံးတၢ်ညၣ်အဂံၢ်ဘါစၢ် ပသ့ၣ်ညါလီၤ. ပမ့ၢ်ကစၢ်အပျဲၢ်အဘီၣ်သ့ၣ်တဖၣ် လၢပအိၣ်တ့ၢ်လံကစၢ်ခရံာ်အခံအဃိန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢ တ့ၢ်စၢ်လီၤပဂံၢ်ပဘါတဂ့ၤ, ပကမ့ၢ်ပှၤသ့ၣ်တဖၣ်လၢ ယိးထီၣ်လၢတၢ်အဲၣ်ကစၢ်ပျံၤကစၢ်, ဒီးတၢ်နာ်ယွၤလၢလၢပှဲၤပှဲၤ, ဒီးပတၢ်နာ်အံၤန့ၣ်အဂံၢ်ကဆူၣ်ထီၣ်, ဒီးပကလဲၤကဒီးတၢ်လၢမုၢ်နံၤမုၢ်သီဆူညါလၢယွၤအဂံၢ်ဘါလၢယွၤအတၢ်ဆိၣ်လၢယွၤအဘျုးဖှိၣ်, ဒ်ပကစၢ်ခရံာ်တူၢ်တ့ၢ်လံတၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်သတးဒီးန့ၣ်ဒီး လၢကစၢ်သးဘိယွၤအလၤကပီၤအဂီၢ်စ့ၢ်ကီးန့ၣ်ဒီး ပကမ့ၢ်ပှၤလၢတူၢ်တၢ်, ဒီးလဲၤခီဖျိတၢ် လၢယွၤအဂံၢ်ဘါမုၢ်လၢ်လၢကစၢ်သးဘိယွၤ, ဒီးတၢ်ဂံၢ်တၢ်ဘါခူသူၣ်ကဟဲလၢကစၢ်ယွၤအအိၣ်န့ၣ်ဒီး ပဘၣ်မ့ၢ်ပှၤသ့ၣ်တဖၣ်လၢကွၢ်လိကစၢ်ခရံာ် လၢတၢ်ထုကဖၣ်သပှၢ်ပှၢ်ဒီးဟ့ၣ်လီၤသး လၢတၢ်ဂၢ်လီၤသးလၢတၢ်ထုကဖၣ်အဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ဒ်ပမ့ၢ်တ့ၢ်လံခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်ဒီး ပကလဲၤခီဖျိကဒီးမုၢ်နံၤမုၢ်သီဆူညါတၢ်ကမၤအသးဒီးပှၤဒ်လဲၣ်ဒ်ပနၢ်တပၢၢ်ဘၣ်. ပသ့ၣ်ညါလၢပမုၢ်နံၤမုၢ်သီဒ်အိၣ်လၢကစၢ်ယွၤအစုပူၤလီၤ. ဒ်ပလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ်, ပလဲၤတ့ၢ်လံဒၣ်လၢကစၢ်ယွၤအဂံၢ်ဘါအသိးန့ၣ်ဒီး ပသုတသးဒ့ဒီတဂ့ၤ, ပကအိၣ်ဂၢၢ်ဆိးကျၢၤလၢကစၢ်အပူၤ, ပကမ့ၢ်ပှၤသ့ၣ်တဖၣ်လၢမုၢ်လၢ်လၢကစၢ်သးဘိယွၤ, ဒီးမၤလၤကပီၤဘၣ်ဒံးကစၢ်သးဘိယွၤအါန့ၢ်ဒံးအလီၢ်န့ၣ်တက့ၢ်. စံးဘျုးကစၢ်ယွၤလၢပချုးန့ၢ်ကဒီးဝဲဒၣ်ပတၢ်အိၣ်ဖှိၣ်အမုၢ်နံၤ 24 နံၣ်အတၢ်လဲၤခီဖျိ, ဒီးအိၣ်ဒီးတၢ်စံးဘျုးစံးဖှိၣ်ဖးဒိၣ်ဖးဒိၣ်အသိးန့ၣ်ဒီး ပသ့ၣ်ညါလၢ ပအိၣ်စ့ၢ်ကီးဒီးပသရၣ်မုၣ်ဒိၣ်မ့ၢ်ဂ့ၤ, ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပသရၣ်ဒိၣ် နံၤမူဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်မ့ၢ်ဂ့ၤ, ဒီးတမှံၤတပျီၤ ဒီပုၢ်ဒီဝဲၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢအိၣ်လၢလီၢ်ယံၤလီၢ်ဘူးဟဲက့ၤပာ်ဖှိၣ်ဒီးသကိးဘၣ်အသး, ပထံၣ်လိာ်သကိးပသးပှဲၤမးဒီးတၢ်သူၣ်ခုသးခုတၢ်သူၣ်ဖှံသးညီအသိး, ခဲမုၢ်ဆ့ၣ်ကီးတၢ်မၤလၤကပီၤ ပတၢ်အိၣ်ဖှိၣ်အမုၢ်နံၤန့ၣ်ဒီး ပကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု စးထီၣ်လၢဂီၤထၢၣ်သဲတၢ်ဘူၣ်တၢ်ဘါ, ဒ်န့ၣ်အသိးဂီၤတၢ်ဘူၣ်တၢ်ဘါတၢ်အုၣ်သးတၢ်ရဲၣ်တၢ်ကျဲၤ ခီဖျိလၢပသရၣ်မုၣ်ဒီးတံၤသကိးသ့ၣ်တဖၣ်, ဒီးမုၢ်ထူၣ်တၢ်ဘါအိၣ်စ့ၢ်ကီးဒီး တၢ်မၤလၤကပီၤ မုၢ်နံၤ ဒ်သိးအံၤအသိးန့ၣ်ဒီး ပအိၣ်စ့ၢ်ကီးဒီး ပသရၣ်နံၤမူနီၢ်ကစၢ်ဒၣ်ဝဲ ဒီးဒူၣ်ဖိထၢဖိတဖၣ်လၢတၢ်ကစီၣ်တၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. တုၤလၢဟါအိၣ်စ့ၢ်ကီးဒီးဝဲၤကျိၤသးစၢ်တၢ်ဘူၣ်တၢ်ဘါ, ဒီးဝံၤဒီးတဘျီဃီအိၣ်စ့ၢ်ကီးဒီး ပာ်တၢ်မၤလိ လံာ်စီဆှံခီဖျိလၢပသရၣ်ဒိၣ်အဟံၣ် တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် ကလဲၤသးလၢအဂ့ၤဂီၢ် ဘၣ်ဘျီးဘၣ်ဒါဘၣ်လီၢ်ဘၣ်စး တနံၤအတၢ်မူ တနံၤအတၢ်လဲၤကျဲစ့ၢ်ကီးန့ၣ်ဒီး ပဒိးပၢဒိးအးလီၤဆိပသးလၢကစၢ်သးဘိယွၤအစုပူၤ လၢကစၢ်ကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ် လၢပတၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မးလၢ တနံၤအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါစ့ၢ်ကီးလၢ ဖိမုၣ်ခရံာ်လၢ်လၢ်နီၢ်ကစၢ်ဒၣ်ဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဂီၢ် လၢကစၢ်ကဆှၢအီၤ ဆိၣ်ဂ့ၤဆိၣ်ဝါဒံးအီၤမုၢ်နံၤမုၢ်သီဆူညါလၢကလဲၤခီဖျိဝဲ ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိရံနီၢ်ကစၢ်ဒၣ်ဝဲ ချုးန့ၢ်နံၣ်အိၣ်ဖျဲၣ်ဆၢက့ၤပှဲၤဒီး 20 နံၣ် ဒ်မ့ၢ်ပှၤသးစၢ်တဂၤအသိး ကစၢ်ယွၤဆိၣ်ဂ့ၤတ့ၢ်လံအီၤ ဒီးလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ပှဲၤမးဒီးယွၤအတၢ်ဆိၣ်ဂ့ၤအသိး မုၢ်နံၤမုၢ်သီ နံၣ်သီလါသီကခါထီၣ်ဒီးအခီၣ်လဲၤခီဖျိကဒီးဆူညါစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါ မူမၤလၤကပီၤဘၣ်ဒံးကစၢ်သးဘိယွၤ ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤယွၤအဘျုးဖှိၣ် ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်ဒီး ကဘၣ်ဆိၣ်ဂ့ၤဆိၣ်ဝါလၢယွၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, စံးဘျုးက့ၤနၤဒိၣ်မးလၢနဆိၣ်ဂ့ၤက့ၤဝဲဒၣ် သရၣ်မုၣ်ဆၢန့ၣ်မူနီၢ်ကစၢ်ဒၣ်ဝဲအိၣ်လၢပီၣ်ပ့ၣ်ကိ လၢဖီထိၣ်ကီၢ်လူၢ် ခီဖျိလၢတၢ်သုးလီၢ်သုးကျဲ ဒီးဘၣ်ဟဲအိၣ်ဆိးဝဲဒၣ်လၢကီၢ်တီအူ ဒီးလၢတၢ်မၤသကိးတၢ်န့ၣ် ဒ်ခိၣ်နၢ်တဂၤအသိး ဒ်သရၣ်မုၣ်ပှၤမၤတၢ်သးခုကစီၣ်တဂၤအသိးဒီး ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးကိးဂၤဒဲး ပှၤမၤသကိးတၢ်ကဘၣ်ဆိၣ်ဂ့ၤဆိၣ်ဝါလၢယွၤ ဖဲသူၣ်လီၤဆီလီၤအသးလီၤ ကမ့ၢ်ပှၤလၢမၤလၤကပီၤဘၣ်ဒံးကစၢ်ယွၤဒီး ကဲထီၣ်ဘၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤခါဆူညါအဂီၢ်သ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးဒီး ခဲမုၢ်ဆ့ၣ်ကီးဂီၤခီတၢ်ဘါဝံၤန့ၣ်ဒီး ပအိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ် လၢကဟံးန့ၢ်ဝဲဒၣ်တၢ်ဒိးစူၣ်ဒိးဘျၢစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပတၢ်ရဲၣ်တၢ်ကျဲၤတဖၣ် ကမ့ၢ်ဒၣ်လၢယွၤအတၢ်ဆိၣ်ဂ့ၤယွၤအဘျုးဖှိၣ် ပသရၣ်ဒိၣ်လၢကဟ့ၣ်တၢ်ဒိးဘျၢစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ဒီးဒ်န့ၣ်အသိးမုၢ်ဆါ တၢ်ဘါ မုၢ်ထူၣ်တၢ်ဘါဝံၤဒီးအိၣ်စ့ၢ်ကီးဒီးဘူၣ်သ့ၣ်နီၣ်ထီၣ်က့ၤ တၢ်သ့ၣ်နီၣ်ထီၣ်က့ၤဘူၣ်စီဆှံအဃိန့ၣ်ဒီး ဆိၣ်ဂ့ၤက့ၤပတၢ်ရဲၣ်တၢ်ကျဲၤတဖၣ် တကတီၢ်ဘၣ်တကတီၢ် ခီဖျိလၢယွၤအတၢ်ဆိၣ်ဂ့ၤယွၤအဘျုးဖှိၣ်အဃိန့ၣ်ဒီး တၢ်ခဲလၢာ်ကဘၣ်ဘျီးဘၣ်ဒါဘၣ်လီၢ်ဘၣ်စးလၢယွၤလၤကပီၤအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးပသ့ၣ်ညါစ့ၢ်ကီးလၢ ကစၢ်သးဘိယွၤဆှၢတ့ၢ်လံပှၤ ဆိၣ်ဂ့ၤတ့ၢ်လံပှၤ ဒီးမုၢ်နံၤမုၢ်သီလၢပလဲၤခီဖျိအီၤတဖၣ်န့ၣ်ဒီး ပကွၢ်ကဒါက့ၤဒီး မ့ၢ်ဒၣ်ထဲယွၤအတၢ်ဆိၣ်ဂ့ၤလီၤ. ပသ့ၣ်ညါလၢပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢတၢ်ရ့ဒီးယွၤလၢတၢ်ဘူၣ်သကိးဘါသကိးယွၤတကတီၢ်ဘၣ်တကတီၢ် ဒီးဒ်န့ၣ်အသိး ပသ့ၣ်ညါလၢကစၢ်သးဘိယွၤအိၣ်ဒီးပှၤအဃိဒီး ပမၤလိဘၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤအသိးန့ၣ်ဒီး ခဲအံၤပထံၣ်ဘၣ်လၢတၢ်လီၢ်တနီၤနီၤလၢပထံပကီၢ် တၢ်အိၣ်တၢ်ဆိးအလီၢ် ဒီးပဒူသဝီပတၢ်အိၣ်ဖှိၣ်တနီၤနီၤန့ၣ်န့ၣ်ဒီး တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ် ခီဖျိလၢတၢ်ဒုးတၢ်ယၤအဃိ, ခီဖျိလၢကဘီယူၤတ့ၢ်လီၤကျိချံမျိာ်သၣ်အဃိ, ခီဖျိလၢကျိဖးဒိၣ်သ့ၣ်တဖၣ်လီၤအဃိန့ၣ်ဒီး ဒူဖိသဝီဖိတၢ်အိၣ်ဖှိၣ်ဖိထံကီၢ် ထံဖိကီၢ်ဖိသ့ၣ်တဖၣ် ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိး ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ, ဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်မူၤတၢ်မးစ့ၢ်ကီးအိၣ်ဝဲဒၣ်အဃိဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢထံဖိကီၢ်ဖိသ့ၣ်တဖၣ်အဂီၢ် ခီဖျိလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး တၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးကအိၣ်က့ၤဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပၢ်ယွၤဧၢ, ပသ့ၣ်နီၣ်လီၤဆီဒၣ်တၢ် သရၣ်ဒိၣ်ကၢလၢာ်မူ ဒီးဖိမုၣ်ဖိခွါဖိလံၤလၢအိၣ်လီၤတဲာ်သ့ၣ်တဖၣ် ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါက့ၤအီၤ မၤမုာ်ထီၣ်က့ၤအသး ဒုးဆူၣ်ထီၣ်က့ၤနီၢ်ခိဂံၢ်ဘါသးဂံၢ်ဘါတက့ၢ်. သရၣ်မုၣ်ရူၢ်ဖီ အိၣ်ဝဲဒၣ်လၢအနီၢ်ခိဒဲဟီၣ်ခိၣ်အံၤန့ၣ်ဒီး လၢ 71 သီမးဒီး ကဘၣ်တၢ်ဆှၢလီၤက့ၤအဆူ တံၤသကိးဒဲဟီၣ်ခိၣ်တၢ်ရဲၣ်တၢ်ကျဲၤစ့ၢ်ကီး ကစၢ်ကအိၣ်ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီး တၢ်ရဲၣ်တၢ်ကျဲၤတမံၤဘၣ်တမံၤ တၢ်ရဲၣ်တၢ်ကျဲၤခဲလၢာ်ကဘၣ်ဘျီးဘၣ်ဒါဘၣ်လီၢ်ဘၣ်စးဝဲလၢ ယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပပၢ်သးဘိယွၤဧၢ, ဒ်နဆှၢတ့ၢ်လံပသးသမူအတၢ်လဲၤ မုၢ်နံၤမုၢ်သီလၢပလဲၤခီဖျိအီၤတဖၣ်န့ၣ်ဒီး ပလဲၤတ့ၢ်လံတၢ်လၢယွၤအတၢ်ဆိၣ်ဂ့ၤဒီးယွၤအဘျုးအဖှိၣ်သတးဒီးန့ၣ်ဒီး ပသ့ၣ်ညါလၢပအိၣ်စ့ၢ်ကီးဒီးပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးသးစၢ်ပှၤနဲၣ်တၢ် သရၣ်နီၢ်ကစၢ်ဒၣ်ဝဲ ဒီးအမါသးဘိဒီးဖိမုၣ်ဖိခွါဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤ မိၢ်ပၢ်သူၣ်က့သးပှၢ်လၢမုၢ်တံၢ်ပှၢ်ထီၣ်အဆၢကတီၢ် ကစၢ်ယွၤဆှၢတ့ၢ်လံဒီးဆိၣ်ဂ့ၤတ့ၢ်လံအီၤလၢတၢ်မၤသကိးတၢ်အသိးန့ၣ်ဒီး ကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢတၢ်မၤယွၤအတၢ်ဖံးတၢ်မၤအိၣ်ဒီးတၢ်သူၣ်ခုသးခု အိၣ်ဒီးတၢ်သူၣ်ဖှံသးညီကသ့န့ၣ် မၤစၢၤန့ၣ်တက့ၢ်. ပပိာ်မုၣ်ကရၢဝဲၤကျိၤပသ့ၣ်ညါလီၤ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ပအိၣ်စ့ၢ်ကီးဒီးပပုၢ်ဒ့မုၣ်သရၣ်မုၣ်ဟဲဆၢမ့ၢ်ဂ့ၤ, ပပုၢ်ဒ့မုၣ်သရၣ်မုၣ်မူလ့မ့ၢ်ဂ့ၤ လၢတၢ်မၤသကိးတၢ်ဒ်ခိၣ်နၢ်ဟ့ၣ်လီၤတ့ၢ်လံအသး ဒီးမၤလၤကပီၤတ့ၢ်လံကစၢ်သးဘိယွၤအသိး တၢ်ဘၣ်ထွဲဒီးကရူၢ်ခိၣ်နၢ်လွံၢ်ကရူၢ်ခိၣ်နၢ် အံၤန့ၣ်န့ၣ်ဒီး လၢတၢ်မၤသကိးတၢ်ဃုာ်ဒီးကရူၢ်ဖိလံၤကိးဂၤဒဲး ပကမူဒီးပကလဲၤသကိးတၢ်ဒီးမၤသကိးဘၣ်ဒံးတၢ်အဂ့ၢ်ဒ်ပသ့ၣ်ညါလၢကစၢ်ယွၤအဘျုးအဖှိၣ်အဃိဒီး ခံလါတဘျီပအိၣ်စ့ၢ်ကီးဒီးတၢ်ဒုးတၢ်အီၣ် ဒီးတၢ်မၤလိကစၢ်ယွၤအကလုၢ်ကထါ, ဒီးဒ်န့ၣ်အသိးပအိၣ်စ့ၢ်ကီးဒီးတနွံတဘျီ တၢ်ဖးသကိးလံာ်စီဆှံ အိၣ်စ့ၢ်ကီးဒီးတၢ်ထုကဖၣ်ထးသွဲ ဒီးဒ်န့ၣ်အသိးပှၤဆူးပှၤဆါ ပှၤဂံၢ်စၢ်ဘါစၢ် ဟးရ့လိာ်သကိးသးဘူၣ်သကိးဘါသကိးယွၤ, ဒီးပသ့ၣ်ညါလၢကစၢ်ယွၤဆိၣ်ဂ့ၤတ့ၢ်လံပခိၣ်ပနၢ်သ့ၣ်တဖၣ်အိၣ်ဒီးတၢ်တိာ်တမံၤဘၣ်တမံၤန့ၣ်န့ၣ်ဒီး လဲၤတ့ၢ်လံလၢကစၢ်ယွၤအဂံၢ်ဘါ မူသကိးလဲၤသကိးတ့ၢ်လံတၢ်အသိးန့ၣ်ဒီး ပပိာ်မုၣ်ကရၢအံၤကမူဒီးကလဲၤဒံးတၢ်ဒီးကဒိၣ်ထီၣ်ထီထီၣ်ခါဆူညါခီဖျိလၢ ယွၤအဘျုးဖှိၣ်ယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. လၢပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်အကျါန့ၣ်ဒီး တံၤဖိခဲအမါနီၢ်ကစၢ်ဒၣ်ဝဲ အိၣ်ဒီးပူၤလီၢ်ပူၤကျဲလၢ ဘၣ်တၢ်ကွဲးအီၤ ခီဖျိလၢအဝဲအသဒံဒီးအသူၣ်ဘၢၣ်စၢၤန့ၣ် အိၣ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤ, ဒီးခဲအံၤန့ၣ်လဲၤဒုးနဲၣ်အသးလၢဝ့ၢ်တကူၣ်ဒီးကွဲးအသးဒုးဝံၤလံ, ဘၣ်ဆၣ်ပူၤလီၢ်ပူၤကျဲလၢအိၣ်ဒံးဝဲသ့ၣ်တဖၣ် ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်န့ၣ်ဒီး ပူၤလီၢ်ပူၤကျဲသ့ၣ်တဖၣ်ကဘျိးက့ၤဘျါက့ၤဝဲ ကဘၣ်လီၢ်ဘၣ်စးက့ၤဝဲလၢယွၤအဘျုးဖှိၣ်တၢ်ဆိၣ်ဂ့ၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပအိၣ်စ့ၢ်ကီးဒံးဒီးပတၢ်ကိၢ်ခါတၢ်မၤလိလၢ ကဘၣ်တၢ်အိးထီၣ်အီၤခီဖျိခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးပသရၣ်သရၣ်မုၣ်သ့ၣ်တဖၣ် လၢအအိၣ်ကတဲာ်ကတီၤသ့ၣ်လံအသးအသိးန့ၣ်ဒီး ပတၢ်ကိၢ်ခါတၢ်မၤလိ တၢ်မၤလိက့ၤကညီကျိာ်လံာ်လဲၢ် တၢ်ဆဲးတၢ်လၤ ကစၢ်ယွၤအကလုၢ်ကထါ တၢ်သူၣ်ဝံၣ်သးဆၢသ့ၣ်တဖၣ် ခီဖျိလၢယွၤအဘျုးဖှိၣ်အဃိဒီး ဖိမုၣ်ခွါသ့ၣ်တဖၣ် ကမၤလိမၤဒိးဘၣ်က့ၤတၢ် ကဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့, ကဒိးန့ၢ်ဘၣ်စ့ၢ်ကီးတၢ်သူၣ်ခုသးခု, ကဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢလၢပှဲၤပှဲၤလၢဆံဆဲၣ်သီကတီၢ်, ပသရၣ်မုၣ်လၢကမၤသကိးတၢ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးသ့ၣ်တဖၣ် ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့န့ၣ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤန့ၣ်လီၤ. ပစံးဘျုးက့ၤကစၢ်အဘျုးဖှိၣ်ဒိၣ်မးလၢတနံၤအံၤ ဝံၤယံာ်ဒီးတဘျီကၠိပျၢ်တၢ်ရဲၣ်တၢ်ကျဲၤ ကစၢ်အဘျုးဖှိၣ်တၢ်ဆိၣ်ဂ့ၤအဃိဒီး တၢ်ပျၢ်ကၠိတဘျီညါအံၤ တၢ်ရဲၣ်တၢ်ကျဲၤခဲလၢာ်လဲၤအသးလၢအဂ့ၤဂီၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးအသိး နံၣ်ကဟဲစ့ၢ်ကီးန့ၣ်လၢယွၤတၢ်ဆိၣ်ဂ့ၤအဃိန့ၣ်ဒီး ပဝံၤယံာ်ဒီးတဘျီကၠိအံၤကမူဒီးကလဲၤဒံးတၢ် ပသရၣ်မုၣ်လၢဟ့ၣ်လီၤဒီး ဟ့ၣ်လီၤတ့ၢ်လံအသးလၢပတဘျီအတၢ်လဲၤစ့ၢ်ကီးန့ၣ်ဒီး ကမၤသကိးဒံးတၢ် ဒီးကမူသကိးဆူညါ ထွဲဘၣ်ထွဲဘၣ်လၢတၢ်ဘၣ်ထွဲမုာ်သကိးသးဒီး တဘျီကၠိဖိမိၢ်ပၢ်မ့ၢ်ဂ့ၤ, တဘျီကၠိဖိသ့ၣ်တဖၣ်မ့ၢ်ဂ့ၤ ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့ဝဲအဂီၢ် ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးလီၤ. ပစံးဘျုးက့ၤကစၢ်အဘျုးဖှိၣ်ဒိၣ်မးလၢပအိၣ်စ့ၢ်ကီးဒီး တီကၠိဖိသ့ၣ်တဖၣ်လီၤ. အဝဲသ့ၣ်တဖၣ်တနီၤဒုးဒိးစဲးဝံၤလံ, ဘၣ်ဆၣ်တနီၤဒုးန့ၣ်ဒိးစဲးအဖၢ, တနီၤဒုးတဒိးစဲးဘၣ်ဒံးဘၣ်အဃိဒီး ပဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါပှၤမၤလိတၢ်လၢတၢ်ကူၣ်ဘၣ်ကူၣ်သ့တၢ်မၤလိကၠိသ့ၣ်တဖၣ် ခီဖျိလၢယွၤအဘျုးဖှိၣ်အဃိဒီး တဖုဝံၤတဖုကဒိးစဲးဘၣ်ဝံၤဝဲဒၣ်ကဂ့ၤဝဲဒၣ်, ကဒိးစဲးဝံၤဘၣ်က့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢယွၤအတၢ်ဆိၣ်ဂ့ၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပလံာ်စီဆှံကၠိတဖျၢၣ်ဘၣ်တဖျၢၣ်လီၤ. ခီဖျိလၢကစၢ်အဘျုးဖှိၣ်တၢ်ဆိၣ်ဂ့ၤအဃိဒီး တနီၤဒုးန့ၣ်လံာ်စီဆှံကၠိ လၢကီၢ်ကၠိတနီၤဒုးပျၢ်ဝံၤဝဲဒၣ်ဂ့ၤဘၣ်ဘၣ်လံ, အိၣ်ဒံးဝဲဒၣ် ပအိၣ်စ့ၢ်ကီးဒီး ပအဲၣ်စ့ၣ်လံာ်စီဆှံကၠိ ပျၢ်တၢ်ရဲၣ်တၢ်ကျဲၤဒံးအဃိဒီး ပဆၢဂ့ၤဆၢဝါ ဘါထုကဖၣ်စ့ၢ်ကီးလၢလံာ်စီဆှံကၠိလၢတပျၢ်ဒံးဝဲသ့ၣ်တဖၣ် ကစၢ်ကဆိၣ်ဂ့ၤဆိၣ်ဝါက့ၤ ကၠိခိၣ်ကၠိသရၣ်သရၣ်မုၣ်သ့ၣ်တဖၣ် ပှၤမၤသကိးတၢ် သရၣ်သရၣ်မုၣ်ကိးဂၤဒဲး ဃုာ်ဒီးကၠိဖိသ့ၣ်တဖၣ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး နံၣ်ကတၢၢ်ကၠိပျၢ်တၢ်ရဲၣ်တၢ်ကျဲၤတၢ်ခဲလၢာ်ကဃံဝဲလၤဝဲ လၢယွၤအဘျုးဖှိၣ်တၢ်ဆိၣ်ဂ့ၤ ဒီးတၢ်ပျၢ်ကၠိတဘျီညါကပူၤဖျဲးဒီးထံကီၢ်တၢ်တြီမၤတံာ်တာ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးကလုာ်ကလုာ်ကသ့ဘၣ်န့ၣ်ဒီး ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပသ့ၣ်ညါစ့ၢ်ကီးလၢနတၢ်ဆိၣ်ဂ့ၤနဘျုးနဖှိၣ်နတၢ်ကတဲာ်ကတီၤအဃိန့ၣ်ဒီး ပတၢ်အိၣ်မူလၢပလဲၤခီဖျိအီၤတဖၣ်န့ၣ်ဒီး မ့ၢ်ဒၣ်ယွၤအတၢ်ဆိၣ်ဂ့ၤပှၤလီၤ. ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်ဒုးအိၣ်ဝဲဒၣ်အါမံၤအါကလုာ်လီၤ. ဘၣ်ဆၣ်သနာ်က့ဒီးလၢယွၤအတၢ်ဆိၣ်ဂ့ၤအဃိန့ၣ် ပလဲၤခီဖျိတ့ၢ်လံ တလါဘၣ်တလါ, ဒီးမုၢ်နံၤမုၢ်သီလၢပကလဲၤခီဖျိကဒီးအီၤစ့ၢ်ကီးန့ၣ်ဒီး ပမ့ၢ်ဘၣ်တူၢ် ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါဂၤမံၤဂၤမံၤဘၣ်ဆၣ်သနာ်က့ဒီး ပသုတတ့ၢ်စၢ်လီၤပဂံၢ်ပဘါတဂ့ၤ. ပကမ့ၢ်ပှၤသ့ၣ်တဖၣ်လၢဟံးန့ၢ်သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါ, ဒီးလဲၤခီဖျိကဒီးမုၢ်နံၤမုၢ်သီဆူညါလၢ တၢ်ဟံးန့ၢ်သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါ, ဒီးကဲထီၣ်က့ၤ တၢ်ကသံၣ်ဖီၣ်အဂ့ၤကတၢၢ်လၢပဝဲ ပှၤလၢအဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်အဂီၢ်, လၢပကဒိးန့ၢ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါ ဒီးပကဆူၣ်ထီၣ်ယိာ်ထီၣ် လၢတၢ်အဲၣ်ကစၢ်ပျံၤကစၢ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပစံးဘျုးက့ၤကစၢ်ယွၤလၢဆိၣ်ဂ့ၤက့ၤပှၤ လၢတဟါညါအံၤ ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ ဝံၤဝဲဒၣ်ဂ့ၤဂ့ၤဘၣ်လၢကစၢ်သးဘိယွၤအလၤကပီၤအဂီၢ်အသိး, ဖဲပဘူၣ်သကိးဘါသကိးယွၤဝံၤ ပအိၣ်စ့ၢ်ကီးဒီးတၢ်ကတဲာ်ကတီၤသး လၢပကကၠီၣ်သကိးတၢ်သူၣ်ဝံၣ်သးဆၢအဃိဒီး ဆိၣ်ဂ့ၤက့ၤ ပဝဲခရံာ်တၢ်အိၣ်ဖှိၣ်တဖုလၢတၢ်မၤသကိးတၢ်စးလၢ မိၢ်ပၢ်သူၣ်က့သးပှၢ်သူၣ်ဘီၣ်သးစၢ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး လၢတၢ်ပာ်ဖှိၣ်မၤသကိးတၢ် ပကမၤသကိးအီၤလၢတၢ်အဲၣ်တၢ် ဖှံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး လၢတၢ်မၤလၤကပီၤဆှၢက့ၤဝဲဒၣ် ပတၢ်အိၣ်ဖှိၣ်မုၢ်နံၤတဘျီညါအံၤ တၢ်ခဲလၢာ်ကလဲၤသးလၢအဂ့ၤဂီၢ်ဘၣ်ဘျီးဘၣ်ဒါဘၣ်လီၤဘၣ်စးကသ့ဝဲအဂီၢ် ပၢပၢၢ်က့ၤပှၤဒီးဆိၣ်ဂ့ၤက့ၤပှၤတက့ၢ်. ပၢ်ယွၤဧၢ, ပဝဲလၢဟဲဒီးဘူၣ်သကိးဘါသကိးယွၤကိးဂၤဒဲး တၢ်လၢအလိၣ်ကြၢးဒီးပှၤသ့ၣ်တဖၣ်အိၣ်တဒၢတသ့ဘၣ် ကစၢ်ထံၣ်ဒီးသ့ၣ်ညါန့ၣ်လီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤပှဲၤက့ၤတၢ်လၢအလိၣ်ကြၢးဒီးပဝဲကိးဂၤဒဲးတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ကနီၣ်စၢ်, ကနီၣ်စၢ်, ကနီၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ဒ်သိးပှၤဟီၣ်ခိၣ်ဖိကသ့ၣ်ညါနကျဲနကပူၤ, ဒ်သိးပှၤကညီကိးကလုာ်ဒဲးကသ့ၣ်ညါနတၢ်အုၣ်က့ၤခီၣ်က့ၤဒီး, မ်ယွၤသးကညီၤပှၤ ဒီးဆိၣ်ဂ့ၤပှၤတက့ၢ်. မ်အဒုးကပီၤထီၣ်ပှၤလၢအမဲာ်တက့ၢ်. ခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးအဖှိၣ်အတၢ်ဆိၣ်ဂ့ၤ လၢနီၢ်ခိဒီးနီၢ်သးအံၤန့ၣ်, ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤ, ယွၤအတၢ်ယါဘျါ, ယွၤအတၢ်မၤမုာ်မၤခုၣ်န့ၣ်, ကလီၤဘၣ်လၢပှၤလၢပဘါထုကဖၣ်ဆၢဂ့ၤဆၢဝါသ့ၣ်တဖၣ်အလိၤ, ယွၤအတၢ်ဆိၣ်ဂ့ၤအါ ကလီၤဘၣ်လၢပဝဲခဲလၢာ်အံၤအလိၤ, ခဲကနံၣ်အံၤဆူညါ ဒီးအစိၤစိၤအဃၣ်ဃၣ်တက့ၢ်. အၤမ့ၣ်.